ဒီးကမူဒီးလဲၤခီဖျိအိၣ်အဃိန့ၣ်လီၤ. အဃိဒီး တၢ်ဆိကတၢၢ်ဒုန့ၣ် လၢတၢ်စံးဘျုး, လၢတၢ်ဆၢဂ့ၤဆၢဝါလိာ်သကိးပသး, ဒီးလၢတၢ်ဟ့ၣ်တၢ်လၤကပီၤဆူပကစၢ်အအိၣ်န့ၣ်ဒီး ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိကတၢၢ်လီၤ. ပကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်, ဒီးပှၤလၢ သုးဘူးသးစူၤကစၢ်အခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ကစၢ်ယွၤကိးဒံနီၢ်ဂၤဒဲး, ပဝဲတနီၤ ပတၢ်ဆၢကတီၢ်ကမ့ၢ်ဝဲဒၣ်ဂီၤအဆၢကတီၢ်, ပဝဲတနီၤပတၢ်ဆၢကတီၢ်ကမ့ၢ်ဝဲဒၣ် လၢမုၢ်ဆါအဆၢကတီၢ်, ဒီးပဝဲတနီၤ ပတၢ်ဆၢကတီၢ်ကမ့ၢ်ဝဲဒၣ်လၢဟါခီ, ဒီးတနီၤဒၣ်လဲာ် ဘၣ်သ့ၣ်သ့ၣ်လၢမုၢ်နၤတၢ်ခံး လၢကမံဒီးဟံးန့ၢ်က့ၤတၢ်အိၣ်ဘှံးအိၣ်သါအဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢ သုလိၤထူထူတီၤတီၤန့ၣ်တက့ၢ်. တနံၤညါအံၤ လၢတၢ်အိၣ်မူတၢ်လဲၤခီဖျိ, လၢတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ, ဒီးတၢ်တမံၤလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ် မၤနၢၤတၢ်, ဘၣ်ဆိၣ်ဂ့ၤဆိၣ်ဝါ, ဒိးန့ၢ်သါတၢ်ဃူတၢ်ဖိး, တၢ်မုာ်တၢ်ခုၣ်အလၢပှဲၤ, လဲၤခီဖျိလၢကစၢ်ယွၤတက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ, မ့ၢ်ဝံၤဒီး ပက ဘါထုကဖၣ်, ဒီးကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဟဲကနၣ်တက့ၢ်, ပှၤလၢအပျံၤယွၤခဲလၢာ်သ့ၣ်ဧၢ, ဒီးယကစံၣ်တဲၤတဲလီၤတၢ်လၢအမၤဝဲလၢယသးအဂီၢ်လီၤ. ယကိးထီၣ်ဆူအအိၣ်လၢယထးခိၣ်, ဒီးယစံးထီၣ်ပတြၢၤအီၤလၢယပျ့ၤလီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, စံးဘျုးကစၢ်ဒိၣ်နီၢ်မးန့ၣ်လီၤ. ဒီးကစၢ်မ့ၢ်ကစၢ်ထဲတဂၤလၢအကြၢးဝဲ ဒီးတၢ်စံးထီၣ်ပတြၢၤ ဒီးတၢ်လၤကပီၤအဃိဒီးကစၢ်ဧၢ, တၢ်ဘျုးလီၤ. ကစၢ်ကတဲာ်ကတီၤန့ၢ်ပှၤ တၢ်ခဲလၢာ်ခဲဆ့သ့ၣ်တဖၣ်အံၤ မ့ၢ်တၢ်လၢအဂ့ၤဒီးလၢပှဲၤဝဲဒိၣ်မး. အဃိဒီးပစံးဘျုးကစၢ်လီၤ. အဘူးကတၢၢ်လီၤ. ဆၢကတီၢ်နၣ်ရံၣ်ခဲအံၤ ပန့ၢ်ဘၣ်ကဒီးတၢ်ဆၢဒီးတၢ်ခွဲး လၢကစၢ်ဟ့ၣ်ပှၤလီၤ. ဃုာ်ဒီးကစၢ်အတၢ်ကတဲာ်ကတီၤ ဒီပုၢ်ဒီဝဲၢ်မိၢ်ပၢ်ခိၣ်ပနၢ် ယွၤအပှၤဂီၢ်မုၢ်သ့ၣ်တဖၣ်လၢပကပာ်ဖှိၣ် ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပထံကီၢ်တၢ်အိၣ်သး တၢ်ဆၢကတီၢ်သ့ၣ်တဖၣ်လၢကစၢ်ပာ်လီၤန့ၢ်ပှၤ, မ့ၢ်တဒ်သိးလိာ်အသးဒၣ်လဲာ်န့ၣ် ပအိၣ်ဒီးတၢ်ခွဲး လၢတကတီၢ်နၣ်ရံၣ်ခဲအံၤ ပကတီၤလီၤသကိးလၢကစၢ်အခီၣ်ထံးမဲာ်ညါ ဒီးရ့လိာ်ပသးဒီးပကစၢ်ယွၤ အဃိတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ကတိၤတၢ်ဒီးပဝဲကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကနၢ်ဟူ လၢကသီၣ်ဒီးတထံၣ်ဒီးတဘီလၢ်လၢ်တဖျၢၣ်လၢ်လၢ် လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဆိၣ်ဂ့ၤဘၣ်ကစၢ်အဖိခွါ လၢကအိၣ်သကိးပှၤလၢကစၢ်အကလုၢ်ကထါ, ဒ်န့ၣ်အသိးတၢ်သကွံာ်ကညး ကသီၣ်ထီၣ်တၢ်စံးထီၣ်ပတြၢၤကစၢ်ယွၤ လၢကသီၣ်ထီၣ်ခဲလၢာ်အံၤ ကမ့ၢ်တၢ်လုၢ်မူစီဆှံလၢအထုးထီၣ်ဘၣ်ဆူကစၢ်အအိၣ်, မၤစၢၤပှၤတက့ၢ်. ပၢ်ယွၤဧၢ, ပျဲနသးမုၢ်စီဆှံ မၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးတၢ်လၢပနၢ်ဟူသ့ၣ်တဖၣ်အံၤ ပကတိၤန့ၢ်ဖံးဃာ်မူထွဲဒီးမၤထွဲအီၤ လၢကစၢ်ယွၤလၤကပီၤကအိၣ်ဖျါထီၣ်အဂီၢ်, ဒုးဆူၣ်ထီၣ်ပသးအဂံၢ်အဘါ ဒီးပသးအတၢ်နာ်, ပၢၤဒီးပၢက့ၤပှၤ ဒ်တၢ်ဘၣ်ကစၢ်အသးအသိး ပတၢ်ဂ့ၤတအိၣ်ဘၣ်. ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ပကွဲမုာ်ကစၢ် ဒီးပဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်ဒီးစံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢထါအသီ နီၣ်ဂံၢ် 153 န့ၣ်လီၤ. ထါအသီ နီၣ်ဂံၢ် 53 န့ၣ်လီၤ. တဲယၤပူလီၤလံ, ထါအသီ နီၣ်ဂံၢ် 153, တဲယၤပူလီၤလံ, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ် လၢပကတီခိၣ်ရိၣ်မဲသကိး လၢထါသးဝံၣ်အံၤန့ၣ်လီၤ. 153, တဲယၤပူလီၤလံ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် သရၣ်သရၣ်မုၣ်ကိးဂၤဒဲး လၢအတီခိၣ်ရိၣ်မဲဆှၢပှၤလၢထါသးဝံၣ် ဃုာ်ဒီးပုၢ်ဒ့မုၣ် နီၢ်ဝါလၢအဆှၢပှၤလၢတၢ်ဒ့ ဒီးပှၤမုၣ်ကိးဂၤဒဲးလၢတၢ်မၤသကိးတၢ် တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါတၢ်မ့ၢ်တၢ်တီ ဒ်တနံၤညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 ယိၤဟၣ်အဆၢဒိၣ် 4 အဆၢဖိ 7 ဒီး 8 န့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 7 ဒီး 8 န့ၣ်လီၤ. ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤ, ဒီးသ့ၣ်ညါယွၤလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. တနံၤညါအံၤ ပှၤလၢကအိၣ်သကိးပှၤကစၢ်အကလုၢ်ကထါတၢ်မ့ၢ်တၢ်တီ မ့ၢ်ဒၣ်ပတံၤသရၣ်ဖျိမုၣ်န့ၣ်လီၤ. တံၤနါစိၤဟဲအိၣ်သကိးပှၤတတုၤဘၣ် လၢအိၣ်လၢတၢ်အိၣ်တၢ်ဆိးအလီၢ်, ဘၣ်ဆၣ်သနာ်က့ဒီး တနံၤညါအံၤ လၢမဟါတနံၤလၢတၢ်ဒုးတၢ်အီၣ် အဝဲဒၣ်ဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါဒီး တနံၤညါအံၤစ့ၢ်ကီး တချုးလၢအဝဲဒၣ်အိၣ်ဒီးတၢ်လဲၤတၢ်က့ၤဒံးဘၣ်ဒီး ပဟ့ၣ်အီၤတၢ်ခွဲးဒီးအဝဲဒၣ် ဟံးလၢလၢပှဲၤပှဲၤ ဒီးကအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိဒီး ပဟ့ၣ်လီၤက့ၤတၢ်ဆၢကတီၢ် ဆူပတံၤသရၣ်စုပူၤလၢကအိၣ်သကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤ, တၢ်ဆိၣ်ဂ့ၤအါ ကလီၤဘၣ်လၢပဝဲကိးဒံကိးနီၢ်ဒဲးအလိၤတက့ၢ်န့ၣ်, ဆိကတၢၢ်မ့ၢ်တၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. လံာ် 1 ယိၤဟၣ်အဆၢဒိၣ် 4, 7, 8, အဝဲအံၤပာ်ဖျါဒၣ် တၢ်အဲၣ်တၢ်ကွံအဂ့ၢ်လီၤ. ဒီးကစၢ်ယွၤမ့ၢ်တၢ်အဲၣ်တၢ်ကွံအဃိဒီး မၢပအဲၣ်လိာ်ကွံလိာ်သကိးပသး. အဃိဒီး လံာ်စီဆှံပူၤသိၣ်လိပှၤ ပဘၣ်အဲၣ်ပှၤဖှီၣ်ဖိယာ်ဖိ, ပှၤလၢအမၤဘၣ်ပှၤအဆံးကတၢၢ်, တဂၤလၢအဒီပုၢ်ဝဲၢ်အကျါန့ၣ် မၤဘၣ်ကစၢ်ခရံာ်လီၤ. အဃိဒီး လံာ်စီဆှံပူၤဒီး ကစၢ်ယွၤအကလုၢ်ကထါပာ်ဖျါဝဲဒၣ်လၢ ပဘၣ်အဲၣ်လိာ်ကွံလိာ်ပသးဒီးအိၣ်အါမးလီၤ. ဘၣ်ဆၣ်ပကွၢ်က့ၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်အီၤဒုဒီး တၢ်အဲၣ်တၢ်ကွံတအိၣ်လၢၤဘၣ်. တၢ်မၤသံမၤဝီ, တၢ်မၤအၢမၤနး, တၢ်မၤဆူၣ်မၤစိးသ့ၣ်တဖၣ်အိၣ်အါထီၣ်အါထီၣ်ဝဲ, ဒီးမ့ၢ်တၢ်ဒ်လဲၣ်ဒ်ဒီးပနၢ်တပၢၢ်. ဘၣ်ဆၣ်သနာ်က့ဒီး တဂီၤညါအံၤ ပကဟ့ၣ်ခီဟ့ၣ်နီၤလိာ်သကိးပသးလၢ ယွၤအဲၣ်ပှၤဒ်လဲၣ်တဖၣ်လဲၣ်. ယွၤအဲၣ်ပှၤဒ်လဲၣ်တဖၣ်လဲၣ်. တဘျီဖိသၣ်တဂၤ အပၢ်ဘှီတၢ်, အပၢ်ဘှီတၢ်ဘျီဒီး အဝဲလဲၤဘှီဝဲချံဖိတဘ့ၣ်, ဘှီဝဲချံဖိတဘ့ၣ်ဝံၤလီၤဒီး သးခုဝဲလၢဘှီဝဲချံအတၢ်ကဲထီၣ်အဃိ, ဒီးဃ့ဝဲအမိၢ်စ့, ဒီးအမိၢ်ဟ့ၣ်အီၤစ့ဘျီ လဲၤပှ့ၤဝဲဒၣ်ကသံၣ်ထံတပူၤ, ကသံၣ်ထံတပူၤဟဲက့ၤဖှူဝဲဒီး အတၢ် ချံဖိတဘ့ၣ် အလွဲၢ်ထီၣ်ဝဲဒၣ် အလါ, ဒီးယူၤဝဲအမံၤလၢ လိပ်ပြာ, ယူၤဝဲအမံၤလၢလိပ်ပြာ, ဒီးအဲၣ်ဝဲ, ဒီးထိၣ်လီၤထွံဝဲလၢထံဖိကျိအပူၤ, မိၢ်ဝဲ, ထိၣ်လီၤထွံဝဲအတၢ်ပျီၣ်ဒိၣ်မး, ဘၣ်ဆၣ် အပျံၤတဲာ်, ချံဖိတဘ့ၣ်အပျံၤတဲာ်လီၤလီၤထွံဟါမၢ် လၢခံဘျီန့ၣ် အဝဲအဲၣ်ဝဲအချံဖိတဘ့ၣ်အဃိဒီး လူၤဃုဝဲဃုဝဲတဘၣ်. လၢခံအမိၢ်လဲၤလၢဖၠါပူၤဒီး လဲၤပိာ်ဝဲအမိၢ်ခံ, လဲၤတုၤလၢပျၢ်တၢ်အံၤတခါအပူၤဒီး ထံၣ်ဝဲအချံဖိတဘ့ၣ်လဲၤအိၣ်လၢပျၢ်တၢ်အံၤ, ဒီးဃ့က့ၤဝဲ, ဒီးပှၤတဟ့ၣ်အီၤဘၣ်, တဲနမ့ၢ်သးလီကီနချံဖိန့ၣ် နဘၣ်က့ၤပှ့ၤအီၤလီၤ. ဒီးဖဲန့ၣ်အဝဲ ဟဲက့ၤဖျးသ့ၣ်မုၢ်ဒ့, ဆၢသ့ၣ်မုၢ်ဒ့, ခွဲးသိၣ်ခွဲးပျီတၢ်, အမိၢ်မ့ၢ်ဟ့ၣ်အီၤမုၢ်ဖိန့ၣ် စူၣ်ဃာ် စူၣ်ဃာ်ဝဲ, တုၤလၢချံဖိအပှ့ၤန့ၢ်လီၤဒီး လဲၤဟံးက့ၤဝဲ, လဲၤပှ့ၤက့ၤဝဲ အချံဖိတဘ့ၣ် ဒီးလဲၤပှ့ၤဝဲချံဖိတဘ့ၣ် ဟဲက့ၤစိာ်ဝဲလၢကျဲဒီးတဲဒၣ်, ချံဖိတဘ့ၣ်ဧၢ, ယတ့နၤ ယဘှီနၤလၢယစု, ဘၣ်မနုၤလၢနလီၤထွံ နလဲၤသဒၣ်ယၤလဲၣ်. အခဲအံၤယဘၣ်ပှ့ၤက့ၤနၤ, အဃိဒီးစးထီၣ်မုၢ်တနံၤဆူညါ ဟးဖးဒီးယၤလၢၤတဂ့ၤ. စးထီၣ်မုၢ်ဖဲန့ၣ်န့ၣ် အဝဲအိၣ်ဒီးအချံဖိတဘ့ၣ်ထီဘိန့ၣ်လီၤ. တၢ်ဂ့ၢ်တၢတဘီ, ယွၤအဲၣ်ပှၤဟီၣ်ခိၣ်ဖိ. လံာ်ယိၤဟၣ် 3:16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် သုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ကစၢ်ယွၤအဲၣ်ပှၤဟီၣ်ခိၣ်ဖိခဲလၢာ်လီၤ. အဲၣ်ပှၤဟီၣ်ခိၣ်ဖိကိးဒံကိးနီၢ်ဂၤဒဲးလီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 17, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. အဃိဒီးကစၢ်ယွၤအဲၣ်ပဝဲပှၤဟီၣ်ခိၣ်ဖိ, အဲၣ်ဝဲထဲလဲၣ်. တဘျီယဖးဘၣ်လံာ်တဘ့ၣ်, ပှၤဒီမါဝၤခံဂၤ ထီၣ်ပှၢ်ဖးယံာ်လံ အဖိတအိၣ်ဘၣ်. အဖိတအိၣ်ဒီးလဲၤမၤကွၢ်ဝဲအသး, လဲၤမၤကွၢ်အသးဒီးသ့ၣ်ညါလၢအမါန့ၣ် အချံအသၣ်ဂ့ၤကစီဒီ ဘၣ်ဆၣ်အဒၢလီၢ်န့ၣ် ဒၢဝဲတသ့ဘၣ်. ဒၢဝဲတသ့အဃိဒီး သးလီကီဝဲအဖိတုၤဒၣ်လဲာ်လၢ အိၣ်ဝဲတသ့ဘၣ်အဃိဒီး ဃ့တၢ်ဟ့ၣ်ကူၣ်လၢ သရၣ်သရၣ်မုၣ်သ့ၣ်တဖၣ်, ဒီးသရၣ်ဖးဒိၣ်တဂၤတဲဒၣ် နမ့ၢ်လီကီန့ၣ် နချံနသၣ် သုဒီမါဝၤခံဂၤအချံအသၣ်ဒုးဂ့ၤလီၤ. ဘၣ်ဆၣ် နမါဒၢတသ့အဃိန့ၣ် နမ့ၢ်ငါဒၢအီၤ လၢပှၤဂၤန့ၣ်သ့. လီၤဖဲန့ၣ်ဘျီဒီး လူၤဃုဝဲဒီး ထံၣ်ဝဲဒၣ်ကသံၣ်သရၣ်မုၣ်ဖိတဂၤ, နသးဒၢန့ၢ်ယၤ, နမ့ၢ်ဒၢန့ၢ်ယၤန့ၣ် တလါန့ၣ် ယကဟ့ၣ်နၤ dollar တကလီၢ်ဘး. ဒီးကသံၣ်သရၣ်မုၣ်ဖိတဂၤန့ၣ် အၢၣ်လီၤဝဲ, အၢၣ်လီၤဝဲဒီး တလါန့ၣ် သးကဟ့ၣ်ဝဲဒၣ် dollar တကလီၢ်တကလီၢ်. ဒီးအိၣ်ဖျဲၣ်မ့ၢ်ဝံၤန့ၣ် မ့ၢ်ကွၢ်န့ၢ်သးအလါ 10 မ့ၢ်ဝံၤဒီးသးကဟဲဟံးက့ၤလီၤ. ဒီးဖဲန့ၣ်န့ၣ် ပှၤဒီမါဝၤခံဂၤထုးထီၣ်အချံအသၣ်ဝံၤဘျီ ငါဒၢဝဲ, တြီနုာ်ဝဲလၢကသံၣ်သရၣ်မုၣ်ဖိတဂၤအဒၢလီၢ်ပူၤဒီး ကသံၣ်သရၣ်မုၣ်အဒၢလီၤ. ဒီးတလါန့ၣ် အဝဲလဲၤဟ့ၣ်ဝဲ dollar တကလီၢ်တကလီၢ်, တုၤလၢ ကသံၣ်သရၣ်မုၣ်တဂၤအိၣ်ဖျဲၣ်ထီၣ်အဖိဝံၤ ဒီးကွၢ်က့ၤဝဲ အလါ 10 ဝံၤအလီၢ်ခံန့ၣ် ပှၤဒီမါဝၤခံဂၤဟဲဃ့က့ၤဝဲဒၣ်အဖိလီၤ. ဟဲဃ့က့ၤအဖိဒီး အဝဲတဲဒၣ် ယတသးလီလၢ နစ့လၢၤဘၣ်, ဒီးယဖိဝဲအံၤနာ်က့ ယဟ့ၣ်နၤတကဲလၢၤဘၣ်. ဒီးဟ့ၣ်က့ၤဝဲဒၣ် ပှၤဒီမါဝၤခံဂၤအစ့ခဲလၢာ်, ဒီးတၢ်ဂ့ၢ်န့ၣ်ကဲထီၣ်ဝဲ, ဒီးတၢ်ကွဲးဖိန့ၣ်န့ၣ် ကတၢၢ်တၢ်ဖဲန့ၣ်, ဒီးတဲဒၣ် ပှၤဖးတၢ်ဖိသ့ၣ်တဖၣ် မ်အကဆိကမိၣ်, ဖိသၣ်အံၤမ့ၢ်ဖဲလဲၣ်အကဒိးန့ၢ်ဘၣ်လဲၣ်, ဒီးနဆိကမိၣ်ကဘၣ်လဲၣ်ဧါ. အန့ၣ်ခံဂၤဒီးအချံ ဒီးငါဒၢဝဲ, အန့ၣ်တဂၤဒီးဒၢလၢအကစၢ် အိၣ်ဖျဲၣ်ဝဲလၢအသွံၣ်အထံ, ဒီးဒုးအီဝဲအနုၢ်, ဒီးအဲၣ်ဝဲခံဂၤလၢာ်. အဃိဒီး ကစၢ်ယွၤစ့ၢ်ကီးအဲၣ်ဝဲပှၤဟီၣ်ခိၣ်ဖိဒ်န့ၣ်လီၤ. အဲၣ်ဝဲပှၤဟီၣ်ခိၣ်ဖိတုၤဒၣ်လဲာ်လၢ ပတဲအဂ့ၤတလၢာ်လၢၤဘၣ်. အဃိဒီးဘၣ်ဟ့ၣ်လီၤဝဲဒၣ်အဖိခွါ ကစၢ်ခရံာ်ထဲတဂၤ လၢအဟဲက့ၤ ဟဲလၢဟီၣ်ခိၣ်ချၢဒီးပှ့ၤက့ၤပှၤလၢအသွံၣ်စီဆှံန့ၣ်လီၤ. လံာ်ယိၤနါအဆၢဒိၣ် 4 ဆၢဖိ 9, 11 န့ၣ်, ဒီးယွၤစံးဘၣ်, ဒီးယွၤစံးလၢစီၤယိၤနါ, နသးထီၣ်လၢမၤတိအဃိဂ့ၤစ့ၢ်ကီးဧါ. ဒီးစံးဝဲဒၣ်, ယသးထီၣ်တုၤယသံန့ၣ်ဂ့ၤလီၤ. ဒီးယွၤစံးဝဲဒၣ်, နသးလီမၤတိလၢနတမၤဘၣ်လၢအဂီၤဘၣ်, လၢနတဒုးဒိၣ်ထီၣ်ဘၣ်လၢအမဲထီၣ်လၢမုၢ်တနၤဖိ, ဒီးဟးဂီၤလၢမုၢ်တနၤဖိလီၤ. ဒီးနံၤနဝ့ဖးဒိၣ်တဖျၢၣ်န့ၣ်, ဖဲပှၤလၢအတသ့ၣ်ညါအစုထွဲဒီးအစုစ့ၣ်အဆၢဘၣ်, အိၣ်ဝဲတကလးအဘျီ 12 ဒီးအဘျဲၣ်, ဒီးဆၣ်ဖိကီၢ်ဖိအဒၢအါအါကလဲာ်န့ၣ်, ယဲဒၣ်အံၤယတသးလီဘၣ်အီၤဘၣ်. ဝ့ၢ်နံၤနဝ့, ကစၢ်ယွၤတဲဒၣ်စီၤယိၤနါ, လဲၤစံၣ်တဲၤတဲလီၤတၢ်. ပှၤရၢန့ၣ်မ့ၢ်တပီၢ်ယၢ်လီၤအသးန့ၣ် ယကစံၣ်ညီၣ်သံကွံာ်အီၤခဲလၢာ်လီၤ. ဒီးစီၤယိၤနါ အဝဲလဲၤစံၣ်တဲၤတဲလီၤဝံၤ ဒီးကွၢ်ကီဝဲဒ်သိးကစၢ်ယွၤကစံၣ်ညီၣ်, စီၤယိၤနါကွၢ်ဝဲဒၣ်ပှၤနံၤနဝ့ဖိတမုာ်ဘၣ်, သးဟ့ဝဲ ပျံၤဝဲ. ဘၣ်ဆၣ်သနာ်က့ဒီး ပှၤနံၤနဝ့ဖိသ့ၣ်တဖၣ်ပီၢ်ယၢ်လီၤက့ၤအသးအဃိဒီး အဝဲအသးဒိၣ်, အသးဒိၣ်ဒီးကစၢ်ယွၤသိၣ်လိအီၤလၢမၤတိဖိတခိၣ်, လၢမဲထီၣ်တနၤဃီ, ဒီးသံကွံာ်ဝဲ. အဃိဒီးကစၢ်ယွၤတဲဒၣ်, မၤတိတခိၣ်အံၤနတသူၣ်အီၤဘၣ်, လၢအမဲထီၣ်ဒၣ်အတၢ်, ဒီးအခဲအံၤဘၣ်မနုၤလၢနဘၣ်သးထီၣ်လဲၣ်. အဃိဒီးပှၤနံၤနဝ့ဖိ အိၣ်အါအါဂီၢ်ဂီၢ်ထဲအံၤ မ့ၢ်ယတသးလီဘၣ်. ခီန့ၣ် သးဆူတၢ်ဘၣ်တ့, သးအဲၣ်အီၤ. လံာ်လူၤကၣ်အဆၢဒိၣ် 15 အဆၢဖိ 20, ဒီးဂဲၤဆၢထၢၣ်, ဒီးက့ၤက့ၤဝဲဆူအပၢ်အအိၣ်, ဒီးအိၣ်ဒံးစီၤစုၤ, ဒီးအပၢ်ထံးအီၤ, ဒီးအသးအိၣ်အီၤ, ဒီးလဲၤဃ့ၢ်ဖိးဝဲအကိာ်, ဒီးနၢမူအီၤလီၤ. အဝဲဖိသဒါ, ဖိသဒါမ့ၢ်နာ်က့ၤ, ဃ့အပၢ်တၢ်ထူးတၢ်တီၤစံၣ်လီၤဟးဝဲဘၣ်ဆၣ်သနာ်က့န့ၣ် အပၢ်ခိးကွၢ်လၢ်အကျဲလီၤ. ပၢ်ခိးကွၢ်လၢ်အကျဲဒီး တုၤလၢအဝဲဟဲက့ၤလီၤန့ၣ် အပၢ်တသးထီၣ်အီၤဘၣ်. ဒီးအပၢ်လဲၤဃ့ၢ်ဖိးဃာ်အီၤ နၢမူအီၤ, ဒီးတူၢ်လိာ်ဝဲ, ဒီးတဲဝဲဒၣ်, ယဖိလၢအဟါမၢ်န့ၣ် ယထံၣ်က့ၤအီၤလံ. ယဖိလၢအသံန့ၣ် မူထီၣ်က့ၤလံ, ဒီးမၤတၢ်အီၣ်တၢ်အီဖးဒိၣ်, အိၣ်ဒီးတၢ်သူၣ်ခုသးခုန့ၣ်လီၤ. အဃိဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ် ကစၢ်ယွၤကွၢ်လၢ်ပကျဲလီၤ. လၢပကပီၢ်ယၢ်လီၤက့ၤပသး ပကဟဲက့ၤဆူအအိၣ်အဂီၢ်န့ၣ်, တုၤမုၢ်မဆါတနံၤ အဝဲအဲၣ်ဒၣ်ပှၤထီဘိတဘိယူၢ်ဃီန့ၣ်လီၤ. ကိၤလၤဝါမုၣ်တဂၤ အဖိခွါဟဲဒုးစၢၤတၢ်လၢ ပပှၤကလုာ်, ဒီးအဖိခွါန့ၣ်ထီၣ်တၢ်ဒုးဒီးသံ, ဒီးပှၤမၢလီၤအီၤဒီးအဝဲဟဲ, ဟဲဘျီဒီးဟီၣ်ဝဲလီၤ. ဟီၣ်ဘျီဒီးပှၤသံကွၢ်အီၤ, နဟီၣ်ဘၣ်မနုၤလဲၣ်, နဟီၣ်ပသ့ထဲအံၤ, နသးလီနဖိ ဒိၣ်ဒိၣ်မုၢ်မုၢ်လီၤ. အဝဲတဲတမ့ၢ်ဘၣ်. ယဟီၣ်ခဲအံၤန့ၣ် ယသးဘၣ်ဒိ, ယအဲၣ်ဒိးတိစၢၤမၤစၢၤပှၤကညီတကလုာ်အံၤ, ယအဲၣ်ဒိးဟ့ၣ်ယဖိခွါ, ယဖိခွါသံတဂၤလီၤ. ယအဲၣ်ဒိးဟ့ၣ်အသီတဂၤအသီတဂၤ, ဘၣ်ဆၣ်ယဃုတုာ်လံ. ယအိၣ်ဖျဲၣ်ထီၣ်န့ၢ်အသီတသ့လၢၤဘၣ်အဃိန့ၣ် ယသးဘၣ်ဒိဒီးယဟီၣ်လီၤ. အဃိဒီး တၢ်လၢပအဲၣ်ဒိးတဲန့ၣ် အဝဲအဲၣ်, ကိၤလၤဝါတဂၤန့ၣ် အဲၣ်ပှၤ ပပှၤကလုာ်ထဲအံၤညါ, အဲၣ်ပပှၤကလုာ်ထဲအံၤညါ. ဒီးမနၤကယကွၢ်လၢ line ဖီခိၣ် ယထံၣ် ပှၤကညီမုၣ်တဂၤ အဲၣ်ဒိးကိၤလၤဝါအခွါ, ဒီးအဖိမုၣ်ဖိတဂၤန့ၣ် ကတိၤတၢ်သ့လံ, ဒီးသံကွၢ်ဝဲဒၣ်, ဖိမုၣ်ဧၢ, နမ့ၢ်ဒိၣ်ထီၣ်န့ၣ် နမ့ၢ်ကိၤလၤဝါဧါ, နမ့ၢ်ပှၤကညီလဲၣ်. သးမ့ၢ်ပှၤကညီ. နမ့ၢ်ဒိၣ်ထီၣ်န့ၣ် နသးအဲၣ်ကိၤလၤဝါ, နသးအဲၣ်ပှၤကညီလဲၣ်. သးကအဲၣ်ပှၤကညီလီၤ. အဃိဒီး ယထံၣ်ဘၣ်ဒီးယကွၢ်တၢ်ဂ့ၢ်တခါအံၤ အခီပညီန့ၣ် လီၤသးစဲကစီဒီး, အဃိဒီး လံာ်စီဆှံတဲဒၣ်, ဒ်သုဆၢလၢပှၤကညီကမၤသုအသိးန့ၣ်, မၤအီၤဒ်န့ၣ်အသိးတက့ၢ်. မုၢ်မဆါတနံၤအံၤ ပအဲၣ်ဒိးဒၣ်လၢ ပှၤကမၤဂ့ၤပှၤလီၤ. မ့မ့ၢ်လၢပကမၤဂ့ၤပှၤအဂီၢ်န့ၣ် ပသးတအိၣ်ဘၣ်. အဃိဒီး ပတၢ်အိၣ်မူ ပဘၣ်မ့ၢ်ပှၤသ့ၣ်တဖၣ်လၢ ကွၢ်က့ၤလၢလံာ်စီဆှံပူၤ, ဒီးကစၢ်ယွၤအဲၣ်ပှၤခဲလၢာ်, အဲၣ်လၢအသးဒီဖျၢၣ်ညါလီၤ. အဃိဒီး ပဝဲနၤယၤကိးနီၢ်ဂၤဒဲးစ့ၢ်ကီး ပဘၣ်မ့ၢ်ပှၤလၢအအဲၣ်ပှၤကိးဂၤဒဲးစ့ၢ်ကီးန့ၣ်လီၤ. တၢ်ဂ့ၢ်ခံဘီတဘီ, အဲၣ်က့ၤဒၣ်ထဲလၢ ပှၤလၢအအဲၣ်ဆၢက့ၤအီၤတဖၣ်လီၤ. အဲၣ်က့ၤဒၣ်ထဲလၢပှၤလၢအအဲၣ်ဆၢက့ၤအီၤတဖၣ်လီၤ. လံာ်ကတိၤဒိအဆၢဒိၣ် 8 အဆၢဖိ 17, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. လံာ်စီဆှံပာ်ဖျါထီၣ်ဝဲဒၣ်တီတီလိၤလိၤ, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. ယအဲၣ်နၤလီၤ. ဘၣ်ဆၣ်နာ်က့ နမ့ၢ်တအဲၣ်ယၤန့ၣ် ယအဲၣ်နၤကသ့ဒ်လဲၣ်. အဃိဒီး မဟါနံၤဟါခီ ယတဲယတခွါတဂၤန့ၣ်, အဝဲတဲဒၣ်မ့ၢ် ယွၤအိၣ်ဒီးယၤယသ့ၣ်ညါ, ဘၣ်ဆၣ်ယတအိၣ်ဒီးယွၤဘၣ်. အဃိဒီး ကစၢ်ယွၤအိၣ်ဒီးပှၤဒ်ပသ့ၣ်ညါ, ပမ့ၢ်တအိၣ်ဒီးကစၢ်ယွၤန့ၣ် ကစၢ်ယွၤအိၣ်ဒီးပှၤကသ့ဒ်လဲၣ်. ပမ့ၢ်ဟးလၢပှၤဟံၣ် အါတက့ၢ်ပှၤကွဲးလီၤ, သင့်ကောင်းလျှင် ကျွန်ုပ်မဆိုးဘၣ်. ပဝဲပှၤခရံာ်ဖိဒီး တကြၢးလၢပကွဲးလီၤ. ပှၤမ့ၢ်ဂ့ၤမး ပကဂ့ၤန့ၣ် တမ့ၢ်အကျဲဘၣ်. တချုးပှၤဂ့ၤ ပှၤမ့ၢ်အၢထဲလဲၣ်အၢ ပဘၣ်ဂ့ၤထီဘိလီၤ. ပဘၣ်ဂ့ၤထီဘိလီၤ. တဘျီန့ၣ် ယကွၢ်စးကါတကါ, ပှၤအၢဖိတဂၤက့ၤဖီၣ်ဝဲဒၣ် တၢ်ပိာ်မုၣ်ဖိတဂၤ, မ့သမီးတဂၤ, က့ၤဖီၣ်ဝဲဒီးမၤဆူၣ်မၤစီဒီး မၤလၢအဖိအမါ, အိၣ်ဃုာ်ဝဲ, ပိာ်မုၣ်ဖိန့ၣ် ဟဲက့ၤတသ့, ဒီးအဝဲ အခီပညီန့ၣ် ပာ်တၢ်လၢအဂၢၢ်ပူၤ, လုံခြုံရေးဂ့ၤဂ့ၤအဃိဒီး ပိာ်မုၣ်ဖိန့ၣ်ဟးထီၣ်တသ့ဘၣ်, ဟဲက့ၤတသ့ဘၣ်. ဘၣ်ဆၣ်သနာ်က့ ပိာ်မုၣ်ဖိတဲဝဲဒၣ်တၢ်ကတိၤတဘီ, နမၤယၤန့ၢ်ဒၣ်ယနီၢ်ခိလီၤ. ယသးဒုး နမၤတန့ၢ်ဘၣ်. အဃိဒီး အခီပညီန့ၣ် ယနီၢ်ခိဒုး နမၤဒ်လဲၣ်ဒ်လဲၣ်န့ၣ်လီၤ. ဘၣ်ဆၣ်နာ်က့ ယတၢ်အဲၣ်ဒုး လီဝါယတဟ့ၣ်နၤ, လီဝါယတဟ့ၣ်နၤဘၣ်. အဃိဒီးလံာ်ယၤကိာ်အဆၢဒိၣ် 4 ဆၢဖိ 8 န့ၣ် သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. လံာ် 1 မိၤၡ့အဆၢဒိၣ် 18, 32, ဒီးစံးဝဲဒၣ်, မ်ပကစၢ်သုတသးထီၣ်တဂ့ၤ. ဒီးယကကတိၤတၢ်ထဲအံၤတဘျီဧိၤလီၤ. ဘၣ်တဘၣ် ပှၤကထံၣ်န့ၢ်ပှၤဆံဆဲၣ်ဂၤဖဲန့ၣ်လီၤ. ဒီးစံးဝဲဒၣ်, ယတမၤဟးဂီၤဘၣ်လၢပှၤဆံဆဲၣ်ဂၤအဃိဘၣ်လီၤ. အဝဲအံၤစဒိၣ်ဒီးကမိရၤ, စီၤအၤဘြၤဟၣ်ဃ့ကညးဝဲဒၣ်ကစၢ်ယွၤ, မ့ၢ်ပှၤအဂၤ 50 ပှၤအဂ့ၤ အိၣ်လၢ ဝ့ၢ်စဒိၣ်ကမိရၤအပူၤန့ၣ် နကမၤဟးဂီၤကွံာ်ဧါ. အဂၤ 50 တအိၣ်ဘၣ်. ဃ့ကညး 40, 30, 20, ဆံဆဲၣ်ဂၤဒၣ်လဲာ်တအိၣ်ဘၣ်. လၢတအိၣ်အဃိဒီး ပှၤလၢအသ့ၣ်ညါကစၢ်ယွၤ, ပှၤလၢအအဲၣ်ကစၢ်ယွၤ ဆံဆဲၣ်ဂၤဒၣ်လဲာ် လၢဝ့ၢ်စဒိၣ်ဒီးကမိရၤအပူၤတအိၣ်အဃိန့ၣ်, ကစၢ်ယွၤ ဒုးလီၤဝဲဒၣ် ကးဒီးမ့ၣ်အူအီၣ်ကွံာ်ဝဲဒၣ်ခဲလၢာ်န့ၣ်လီၤ. တဘျီန့ၣ် ယဖးဘၣ်လၢလံာ်တဘ့ၣ်အပူၤတဲဒၣ် ကသံၣ်သရၣ်မုၣ်တဂၤ ကဲထီၣ်ဒီး ကသံၣ်သရၣ်, ဒီးဒၢထီၣ် ကသံၣ်သရၣ်န့ၣ် ကဲထီၣ်ဝဲဒၣ်ပှၤပိာ်မုၣ်ခံဂၤ, အဃိဒီး ကသံၣ်သရၣ်မုၣ်ဖိဝဲန့ၣ် ကသံၣ်သရၣ်တကွၢ်, တကွၢ်အဃိဒီးအသးဘၣ်ဒိဟဲက့ၤ, ဟဲက့ၤတုၤလၢ လ့ၣ်မ့ၣ်အူသန့ဖဲန့ၣ်ဒီး ဟီၣ်ဝဲလီၤ. သရၣ်မုၣ်ဖိတဂၤန့ၣ် ဟီၣ်ဝဲဒီးကက့ၤလၢအဟံၣ်န့ၣ် တၢ်ကီတၢ်ခဲ, ဒီးဖဲန့ၣ်ပှၤဟးဆါဝဲဒၣ်, ပှၤဟးဆါဝဲဒၣ် သကြားလုံး, ဟးဆါဝဲဒၣ်လၢလ့ၣ်မ့ၣ်အူ ခိၣ်လ့ၣ်မ့ၣ်အူအကပၤအိၣ်ဝဲတဂၤ, ဒီးထံၣ်ဝဲသရၣ်မုၣ်ဖိတဂၤဟီၣ်ဘျီဒီး လဲၤသံကွၢ်ဝဲဒၣ်, သရၣ်မုၣ်ဖိ နဘၣ်မနုၤလဲၣ်. နဟီၣ်ထဲအံၤညါ တၢ်ကီတၢ်ခဲအိၣ်မနုၤလဲၣ်, ယဘၣ်မၤစၢၤနၤမနုၤလဲၣ်. ဒီးသံကွၢ်ဝဲပှဲၤဒီးသၢဘျီဒီး ကသံၣ်သရၣ်မုၣ်တဲဝဲဒၣ်, ယမ့ၢ်တဲယတၢ်ကီတၢ်ခဲန့ၣ် နကမၤစၢၤယၤသပှၢ်ကတၢၢ်ဧါ. မ့ၢ်တၢ်လၢယမၤသ့ဒီးယကမၤစၢၤနၤ, ယမၤမ့ၢ်တသ့ဒ်ဒီး ယမၤတဘၣ်ဘၣ်. ကဲအခဲအံၤန့ၣ် ယကတဲနၤ, အခဲအံၤယဒၢ ကသံၣ်သရၣ်တကွၢ်ယၤဘၣ်. အဃိယကက့ၤလၢယမိၢ်ယပၢ်အအိၣ်န့ၣ် ယက့ၤတဘူၣ်ဘၣ်. အဃိဒီး နၤန့ၣ် နကအိၣ်ဒ်သိးယဝၤဧါ, ဘၣ်ဆၣ်နဘၣ်တထီဘိယၤ, ဘၣ်ဆၣ်ထဲလဲၤအိၣ်ဒီးယၤ, အခီပညီန့ၣ် ပာ်မၤနသး သရုပ်ဆောင် ဒ်သိးနဝၤလီၤ. ဒီးယကဟ့ၣ်နၤတလါန့ၣ်တကလီၤ. ဖဲန့ၣ်လီၤန့ၣ် ပှၤဟးဆါတၢ်တဂၤန့ၣ် အၢၣ်လီၤဝဲ, အၢၣ်လီၤဝဲဘျီဒီး လဲၤပိာ်အခံ အိၣ်ဝဲဒ်သိးသိးလီၤဒီး အဝဲ ဟံၣ်ကစၢ်ဒ်အမိၢ်အပၢ်န့ၣ် သးဒိၣ်ဝဲ, သးဒိၣ်ဝဲတတူၢ်လိာ်, တတူၢ်လိာ်ဘၣ်ဆၣ်နာ်က့ အဖုတဂၤန့ၣ် အဖံအဖုန့ၣ် အဲၣ်ဝဲ, အဲၣ်ဝဲအဃိဒီး ပှၤဟးဆါသယါလိတဂၤန့ၣ် မၤပျီန့ၢ်ဝဲအဟံၣ်ကရၢ သူၣ်ဝဲဖီအိၣ်တၢ်အိၣ်, ဒီးတုၤမၤချုးဘျီန့ၣ် အဝဲဂဲၤဆၢထၢၣ်လဲၤဆါတၢ်သယါလိလီၤ. ဟးခီဟဲက့ၤ ဒီးထံဒီးနိဖံးတၢ်မၤတၢ်, ဒီးတုၤလၢသရၣ်မုၣ်ဖိတဂၤန့ၣ် ပှၢ်ထီၣ်, ဒၢပှၢ်ထီၣ်လီၤန့ၣ် ဘၣ်လဲၤဆှၢဝဲဒၣ်, လဲၤဆှၢဆူ တၢ်ဆါဟံၣ် ဒီးလဲၤအိၣ်ဖျဲၣ်, ဒီးအဝဲဘၣ်ဆဲးလီၤဝဲအမံၤလၢအမ့ၢ်ဝဲဒၣ် ဖိသၣ်အံၤအပၢ်, ဒီး တုၤလၢဖိသၣ်အံၤ အိၣ် 3 လါ 4 လါဘျီဒီး အဝဲတဲဒၣ်သရၣ်မုၣ်, ထဲအံၤဒုး န့ၢ်လံအသး ယကက့ၤဆူယဟံၣ်လီၤနီၤ. အဘျီဒီးအံၤ ယသ့ၣ်နီၣ်ယသးခဲအံၤလီၤ, မ့ၢ်စဲဃဲၤ, ဘျီသရၣ်မုၣ်ဖိတဂၤန့ၣ် က့ၤဟံးဝဲစ့, က့ၤဟံးစ့ဒီး ဒွးဝဲ, စးထီၣ်လၢ နအိၣ်ဒီးယၤပှဲၤလါပှဲၤလါန့ၣ် ဟ့ၣ်ဝဲစ့, ဟ့ၣ်ဝဲစ့ဝံၤဘျီဒီး သရၣ်မုၣ်ကွၢ်ထီၣ်အမဲာ်ဒီးအမဲာ်ထံလီၢ်လီၤဒီး ဖီၣ်ဃီၤလီၤဒီးလီၤတီၤ, လီၤတီၤလီၤဒီးအဝဲ ဖီဟူထီၣ်ဝဲ, အလီၤဒီး ပကတဲလၢ ဃ့ကညးသရၣ်မုၣ်မး တဘၣ်ဟီၣ်တဂ့ၤ, နမ့ၢ်ဘၣ်မနုၤလၢနဘၣ်ဟီၣ်ဒ်လဲၣ် နငါယၤ, အခီပညီန့ၣ် ယအဲၣ်ဘၣ်နၤလံ, ယအဲၣ်ဘၣ်နၤလံအဃိဒီး နအဲၣ်ဒီးယၤ, နတူၢ်ဆါနသး, နအဲၣ်ယၤကသ့ဧါ. ဘျီဒီး ပှၤဆါသကၤလီၤတဲဒၣ်, ယအဲၣ်နၤကဲမး. ဘျီဒီးအဝဲသ့ၣ်အိၣ်ဃုာ်လီၤအသး, ကဲထီၣ်ဒီမါဝၤလီၤ. အဃိဒီးတၢ်လၢယအဲၣ်ဒိးတဲန့ၣ်, ကသံၣ်သရၣ်တဂၤ လၢတအဲၣ်ဝဲဒၣ်သရၣ်မုၣ်အဃိန့ၣ် သရၣ်မုၣ်ဖိန့ၣ်အဲၣ်ဝဲတသ့ဘၣ်. ဘၣ်ဆၣ်ပှၤဆါသကၤလီၤတဂၤအဲၣ်ဝဲဒၣ်သရၣ်မုၣ်အဃိဒီး, သရၣ်မုၣ်ဖိဝဲအံၤ အဲၣ်ဝဲဒၣ် အိၣ်ဃုာ်ဝဲဒၣ်သ့ဝဲဒၣ်န့ၣ်လီၤ. အဃိဒီးလံာ်စီဆှံသိၣ်လိပှၤ, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၢ်န့ၣ်ကထံၣ်န့ၢ်ယၤလီၤ. 1 မိၤၡ့အဆၢဒိၣ် 18 အဆၢဖိ 20, ဒီးယွၤစံးဝဲဒၣ်, မ့ၢ်စဒိၣ်ဒီးကမိရၤအကိးတၢ်ဒိၣ်ဝဲအါဝဲဒီး အတၢ်ဒဲးဘးယိာ်မးသတးဒီး ယကလဲၤလီၤ. ဝ့ၢ်စဒိၣ်ဒီးကမိရၤအတၢ်ဒဲးဘးဒိၣ်ယိာ်မးအဃိဒီး ကစၢ်ယွၤကဟဲ, ဒီးဟဲမၤဟးဂီၤကွံာ်ဝဲဒၣ်န့ၣ်လီၤ. 2 ကွဲးနီၣ်တၢ် 15 အဆၢဖိ 2, ကနၣ်ယကလုၢ်တက့ၢ်, စီၤအၤစါ, စီၤယူဒၤ, စီၤဘင်ၣ်ယၤမံၣ်ခဲလၢာ်သ့ၣ်ဧၢ, တုၤသုအိၣ်ဒီးယွၤဒီး, ယွၤအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီး, သုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီး, ကလဲၤသဒၣ်သုလီၤ. အဃိဒီး ကစၢ်ယွၤနမ့ၢ်အိၣ်ဒီးအီၤမး အဝဲအိၣ်ဒီးနၤသ့လီၤ. နမ့ၢ်လဲၤဃုာ်တၢ်ဒီးအီၤမး အဝဲလဲၤဃုာ်တၢ်ဒီးနၤသ့လီၤ. နမ့ၢ်လဲၤသဒၣ်အီၤန့ၣ် အဝဲလဲၤသဒၣ်စ့ၢ်ကီးနၤလီၤ. တၢ်ကတိၤလၢခံ, တဘျီန့ၣ် ပှၤဒီတံၤဒီသကိးအိၣ်ဝဲခံဂၤ လဲၤဟးလၢပှၢ်ကျါ လဲၤလူၤအီၤတခူၣ်. အန့ၣ်တဂၤန့ၣ် ဘိၣ်မ့ၢ်, ဘိၣ်မ့ၢ်ဒီးလဲၤဟးဟးပှၢ်ကျါဒီး တၢ်သးဝံၣ်သးမ့ၢ်ဘျီဒီးအီၣ်မ့ၢ်, အီၣ်မ့ၢ်ဒီး ဖဲန့ၣ်န့ၣ် အသကိးအန့ၣ်တဂၤန့ၣ် အမ့ၢ်ဘိၣ်တပာ်အီၤ, ဒီးအဝဲဟံးထီၣ်ဝဲမ့ၤတမီ, မ့ၤတကိၢ်လိာ်တဲဒၣ် တံၤသကိးဧၢ, မ့ၤဝဲအံၤ ယမ့ၢ်ဒုးအီၣ်နၤန့ၣ် နအီၣ်ဒီး နဟၢဖၢကပှဲၤလီၤ. ဘၣ်ဆၣ်ယအီၣ်တလၢအီၤဘၣ်. အဝဲက့ၤအီၣ်ကဒါ အဝဲအီၣ်အီၣ်မ့ၤဝံၤလီၤ ဟံးထီၣ်မ့ၤလီၤ သးကဒုးအီၣ်ဝဲအသကိးတဲဒၣ် တံၤသကိးဧၢ, မ့ၤတမီအံၤ ယမ့ၢ်ဒုးအီၣ်နၤန့ၣ် နဟၢဖၢသးဝံၤကဟါမၢ်, ဘၣ်ဆၣ်ယအီၣ်တလၢအီၤဘၣ်. အဝဲက့ၤအီၣ်ကဒါ, မၤဝဲဒ်န့ၣ်တုၤလၢအမ့ၤဘိၣ်လဲၣ်လီၤ. တဒုးအီၣ်ဝဲအသကိး, ဒီးဖဲန့ၣ်န့ၣ် အသကိးအီထံဝံၤဒီး လဲၤကဒီးတၢ်ဆူညါ, ဒီးတံၤဒီးသကိးက့ၤအပီၣ်လီၤက့ၤလဲၤကဒီးဆူညါ, လဲၤတုၤလၢမဲာ်ညါလီၤဒီး အသကိးလၢ အမ့ၤဘိၣ်ပာ်အီၣ်မ့ၤအဟၢဖၢပှဲၤတဂၤန့ၣ် ကလီၤဘံအီၤ, ကလီၤဘံအီၤဘျီဒီး အဝဲကိးလီၤ, မၤစၢၤယၤတံၤသကိးဧၢ, မၤစၢၤယၤ. အဝဲထုးဒီးအဃဲၣ်တဘ့ၣ်, ထုးဒီးအဃဲၣ်တဘျီ သးကကျီဝဲတဲ, ယမ့ၢ်ကျီကလီၤတဘိဒီး နသးသမူကပူၤဖျဲးလီၤ. ဘၣ်ဆၣ်သနာ်က့ ကလီၤတဘိကသံလီၤ. ဒီးအဝဲဒၢနုာ်အဃဲၣ် တကျီဝဲအီၤ, ဒီးသးကလဲၤဆူမဲာ်ညါလီၤ အဝဲကိးကဒီးတံၤသကိး မၤစၢၤယၤ, မၤစၢၤယၤ. အဝဲဟဲက့ၤဃၣ်ကဒါက့ၤ ထုးထီၣ်အဃဲၣ်ဝံၤ, သးကကျီဝဲတဲ ယမ့ၢ်ကျီကလီၤတဘိဒီး နကထူၣ်ဖျဲးလီၤ. နကပူၤဖျဲးလၢတၢ်သံ ဘၣ်ဆၣ်ကလီၤတဘိကသံ. အဝဲက့ၤဒၢနုာ်အဃဲၣ်, ဒီးမၤဝဲခံဘျီသၢဘျီထံၣ်ဝဲလၢအသကိးတဂၤကသံလီၤ. အမဲာ်ဝးဃးလံအဃိဒီး အဝဲကျီတဲာ်ဝဲ, ကျီတဲာ်ဝဲဒၣ်ကလီၤတဘိန့ၣ်, ဒီးအတံၤသကိးတဂၤန့ၣ် ထူၣ်ဖျဲးဝဲဒၣ်လီၤ. ဒီးအတံၤသကိးတဲဒၣ် တံၤသကိး ယပီၢ်ယၢ်လီၤယသးလံ. မ့ၢ်ကန့ၣ် ယမ့ၢ်ဘိၣ်န့ၣ် ပမ့ၢ်အီၣ်ခံဂၤဒ်သိးသိးန့ၣ်, အခီပညီ ယတဘၣ်ကွၢ်ဆၢၣ်မဲာ်ထဲအံၤဘၣ်မ့ၢ်နီၤ. အခီပညီ ယအဲၣ်လီၤထဲယသးအဃိဒီး အခဲအံၤနသိၣ်လိယၤ, ယသ့ၣ်ညါလံ. ဒီးပတၢ်အိၣ်မူ ပမ့ၢ်အဲၣ်ပှၤမး ပှၤအဲၣ်ပှၤသ့လီၤ. ပမ့ၢ်တအဲၣ်ပှၤန့ၣ် ပှၤအဲၣ်ပှၤတသ့ဘၣ်. ပိာ်မုၣ်ဖိတဂၤ ကဖျီအသးဘူးထီၣ်ဒီး လဲၤလၢဆီၣ်ပူၤ, လဲၤလၢဆီၣ်ပူၤဖဲန့ၣ် ဟးလိာ်ကွဲဝဲ, ဒီးပိာ်ခွါတဂၤန့ၣ်တဲဒၣ် ယအဲၣ်နၤ, အဝဲတဲပသ့ဝဲ, ယအဲၣ်နၤထဲလဲၣ်ထဲလဲၣ်, တဲဝဲတခါတခါ, နမ့ၢ်မၢယမ့ၢ်ဘၣ်လဲၤဘ့ဆၣ်သ့ၣ်တဖၣ်လၢမူခိၣ်နာ်က့ ယကလဲၤဘ့, နမ့ၢ်မၢယမ့ၢ်ဘၣ်လဲၤဟံးဖီလၢပီၣ်လဲၣ်အဝၤဘါခီနာ်က့ ယကလဲၤဟံး, တဲဝဲဒ်န့ၣ်အဆၢကတီၢ်န့ၣ်, တၢ်သူတဒုဟဲလူၤ, တၢ်သူတဒုဟဲဃ့ၢ်သဖိလူၤအီၤဘျီဒီး ပိာ်ခွါတဂၤန့ၣ်ထီၣ်လၢသ့ၣ်ခံ, မ့မ့ၢ်ပိာ်မုၣ်တဂၤန့ၣ် ထီၣ်သ့ၣ်တပာ်အဃိဒီး သ့ၣ်ညါဝဲသ့ၣ်နီၣ်ထီၣ်ဝဲဒၣ်အဖံအဖုတဲအီၤ, တၢ်လၢတၢ်သူမ့ၢ်လူၤနၤန့ၣ် နဘၣ်မံလီၤမီခိၣ်ဆၣ်, နဘၣ်ကိးအုး, ဒီးအဝဲမံလီၤ, မံလီၤဒီးအိၣ်ဃိဝဲ, တၢ်သူတဒုဟဲနၢစးလၢအခီၣ်တုၤလၢအခိၣ်, ဒီးနၢ်ဟူဝဲဒၣ် တၢ်သီၣ်ဆွံကနၣ်, အခီပညီန့ၣ် သးသီၣ်အဃိဒီး တၢ်သူတဒုန့ၣ်ကနၣ်ထံတတီၤဖိဝံၤဘျီဒီး တၢ်တသီၣ်နီတမံၤဘၣ်လီၤဒီး တၢ်သူတဒုဟးထီၣ်က့ၤ, ပိာ်ခွါလၢအအိၣ်လၢတၢ်သ့ၣ်ခံတဂၤန့ၣ် ကွၢ်လီၤဝဲ, တၢ်သူတဒုန့ၣ် ကနၣ်ဝဲဒၣ် အိၣ်ဝဲဒၣ်လၢ ပိာ်မုၣ်အခိၣ်ဖဲအံၤ ဖးယံာ်ညါအဃိဒီး တုၤတၢ်သူတဒုဟးလီၤ အဝဲဟဲက့ၤလီၤတဲဒၣ်, တၢ်သူတဒုန့ၣ် မ့ၢ်ကတဲနၤတၢ်မနုၤလဲၣ်, အိၣ်လၢ အခီပညီလၢနနၢ် လၢနခိၣ်ကပၤန့ၣ်ဖးယံာ်ညါ, ဒီးပိာ်မုၣ်တဂၤတဲဒၣ်, ပှၤလၢအတတီဒီး အတၢ်အၢၣ်လီၤ, ပှၤလၢအတအဲၣ်နၤတဂၤန့ၣ် တစိၤသးအဲၣ်အီၤတဂ့ၤ. တၢ်သူတဒုတဲယၤဒ်အံၤ အဃိယတအဲၣ်နၤလၢၤဘၣ်လီၤဒီး အဝဲက့ၤဝဲဒၣ်, ဒီးတဖျီအသးလၢၤဘၣ်, တအဲၣ်စ့ၢ်ကီးပိာ်ခွါန့ၣ်လၢၤ. မ့ၢ်လၢပိာ်ခွါတတီဒီးအီၤ, အဲၣ်လီၤဒၣ်ထဲအသးအဃိန့ၣ်လီၤ. အဃိဒီးတဂီၤညါအံၤ တၢ်ဂ့ၢ်ခံဘီဖိလီၤ. ယွၤအဲၣ်ပှၤဒ်လဲၣ်တဖၣ်လဲၣ်. ယွၤအဲၣ်ပှၤဟီၣ်ခိၣ်ဖိ, အဲၣ်ပှၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး အဲၣ်က့ၤဒၣ်ထဲလၢပှၤလၢအအဲၣ်ဆၢအီၤတဖၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ, ဆိၣ်ဂ့ၤက့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်ပတံၤသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. မုၢ်တဂီၤအံၤ ဒ်ပအိၣ်ဒီးသုးမီၤသးစၢ်သ့ၣ်တဖၣ်လၢ တီခိၣ်ရိၣ်မဲဟံးန့ၢ်တၢ်ဆၢကတီၢ်အသိးန့ၣ်ဒီး ဖုဒ့မုၣ် သရၣ်မုၣ်ဖီကဘိၣ်ဝါ အဝဲဒၣ်ကဆၢဂ့ၤဆၢဝါဘါထုကဖၣ် လၢတကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးတနံၤညါအံၤ ကစၢ်ယွၤတၢ်ပကသ့ၣ်နီၣ်ဘၣ်စ့ၢ်ကီးဒံး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ် တၢ်တ့တၢ်ဖျီနံၣ်သးခုသ့ၣ်တဖၣ်လီၤ. ဒီးတနံၤညါအံၤန့ၣ် ပအိၣ်ဒီးဖိမုၣ်ဖိလၢအမ့ၢ်ဝဲဒၣ် မ့ၢ်မြတ်မွန်ထွန်း, မ့ၢ်မြတ်မွန်ထွန်း ဒ်သရၣ်စ့န့ၣ်အလံၤမုၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီး ပပုၢ်ဒ့မုၣ် ခိုင်သဇင်လှိုင် အပုၢ်ဒ့မုၣ်လီၤ. ခိုင်သဇင်လှိုင် အပုၢ်ဒ့မုၣ် အဝဲစ့ၢ်ကီးမ့ၢ်ဒၣ် ပတံၤသရၣ်စ့န့ၣ် အလံၤမုၣ်ဖိလီၤ. ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပပုၢ်ဒ့ခွါ ပဖိခွါဖိ ကစီဝါ အဝဲစ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤ ဃုာ်ဒီးပဒီပုၢ်ဒီဝဲၢ်အဂုၤအဂၤသ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်မ့ၢ်ဂ့ၤ, ဒီးပှၤလၢအချုးန့ၢ်တၢ်တ့တၢ်ဖျီနံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ပသ့ၣ်နီၣ်ဒီးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်. ဒ်န့ၣ်အသိး အတၢ်ထုကဖၣ်အဂ့ၢ်လီၤဆီလၢပကသ့ၣ်နီၣ်န့ၣ် မ့ၢ်ဒၣ်ပဖိခွါဖိ ပပုၢ်ဒ့ခွါ Bradley အဂီၢ်လီၤ. ပပုၢ်ဒ့ခွါ Bradley အဝဲဒၣ်ခဲအံၤန့ၣ် ဘၣ်အိၣ်လၢ ICU လၢတၢ်ဆါဟံၣ်, ဒီးပထံၣ်ဘၣ်လၢအတၢ်ဆါန့ၣ်ဃၢဖးဒိၣ်ညါ, ဒီးဖံပှဲၤဖီဒုး ကတိၤတၢ်ဒီးယၤတဲဝဲဒၣ် ပမၤတဘၣ်ဘၣ်, နာ်က့ဒီးကစၢ်ယွၤဒုးမၤဘၣ်လီၤ. မ့ၢ်တနံၤညါအံၤပမၤတၢ်တဘၣ်ဘၣ် ဘၣ်ဆၣ်ကစၢ်ယွၤမၤတၢ်ဘၣ်ခဲလၢာ်ခဲဆ့လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီး ပဖိခွါဖိ Bradley ဖိလၢတၢ်ထုကဖၣ်, ဒီးပသ့ၣ်ညါဘၣ်လၢအဝဲဒၣ် အပသိၣ်, အဝဲအပသိၣ်န့ၣ် တဂ့ၤအါဘၣ်, တဂ့ၤအါလၢၤဘၣ်. အဃိဒီး ပသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးကသံၣ်သရၣ်ဒၣ်လဲာ် တိာ်ပာ်ဝဲဒၣ်လၢကမၤထူၣ်ဖျိ, ကမၤထူၣ်ဖျိ ဒီးကတၢနုာ်ဝဲဒၣ် ပာ်ယၤ ဆူအပသိၣ်လၢ ပကတဲလဲၣ် ကဘၣ်လီၤဘၣ်စးထီၣ်အဂီၢ်မး. အဃိဒီးလိၣ်ဘၣ်တၢ်ထုကဖၣ်လၢပဖိခွါဖိ Bradley အဂီၢ်, ဒီးတၢ်ပကတဲလဲၣ် ကသံၣ်သရၣ် သရၣ်မုၣ်သ့ၣ်တဖၣ် ဒီးပှၤလၢအံးထွဲကွၢ်ထွဲကိးဂၤဒဲးအဂီၢ် ပသ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်မး. ဒီးတၢ်အဂုၤအဂၤသ့ၣ်တဖၣ် ဒီးပပုၢ်ဒ့မုၣ်သရၣ်မုၣ် သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. လီၤဆီဒၣ်တၢ် တလါညါအံၤ 21 သီန့ၣ်ဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် ပအိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိခရံာ်အိၣ်ဖျဲၣ်ခန့်ထားတၢ်အဃိဒီး ဘါထုကဖၣ်တ့ၢ်လံဒီး ပကသ့ၣ်နီၣ်ဘၣ်စ့ၢ်ကီးန့ၣ် သူၣ်ဘီၣ်သးစၢ်သ့ၣ်တဖၣ်ဒီးပှၤလၢကမၤသကိးတၢ်သ့ၣ်တဖၣ် ဒီးပှၤတဂၤဘၣ်တဂၤစုာ်စုာ်အဂီၢ်မး တၢ်ထုကဖၣ်အဂီၢ်န့ၣ် မ့ၢ်တၢ်ကွံာ်ကညးစ့ၢ်ကီးန့ၣ်လီၤ. ဒီးတၢ်ထုကဖၣ် ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် သရၣ်မုၣ်လၢကဘါထုကဖၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးလီၤ. ဒီးအါန့ၢ်ဒံးအန့ၣ် ဒ်သးမုၢ်စီဆှံထိးဘၣ် ပုၢ်ဒ့မုၣ်သရၣ်မုၣ်အသိးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ ကနုာ်လီၤသကိးလၢတၢ်ထုကဖၣ်အဆၢကတီၢ်န့ၣ်လီၤ. အဆိ ပကရူၢ်သကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢဝံၤဒီး ပသရၣ်မုၣ်ဝဲဒၣ်ဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံၤယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤနီၣ် ဒ်သိးကပုၢ် ဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤ, တၢ်ဒိၣ်ကတၢၢ်ပဘၣ်စံးဘျုးနၤတမံၤလၢပဒိးန့ၢ်ဘၣ်ဒံးတၢ်မူအသါ လၢမုၢ်တနံၤညါအံၤအကတီၢ်ပူၤ, ဒီးဒ်န့ၣ်အသိး တၢ်ဆိကတၢၢ်ပဟ့ၣ်ဘၣ်တၢ်ခွဲးတၢ်ယာ်လၢနၤ, ဒီးပဟဲဒီးပာ်ဖှိၣ်ထီၣ်ဘၣ်ပသး, တကးဒံးဘၣ်ပနၢ်ဟူနကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤ ခီဖျိလၢနတၢ်အဲၣ်ပှၤ, ဒီးဒ်န့ၣ်အသိးပန့ၢ်ဘၣ်စ့ၢ်ကီးဒံးတၢ်ခွဲး လၢပကဃ့သကွံာ်ကညးတၢ်လၢနၤ, ပဝဲတဂၤဘၣ်တဂၤအဂီၢ်စ့ၢ်ကီး ပကဆှၢထီၣ်လိာ်ဘၣ်ဒံးပကစီၣ်ဆူနအိၣ်အဃိဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤအီၤ, ဒီးမၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပကွၢ်ကဒါက့ၤ မုၢ်တဂီၤညါအံၤ, နအဲၣ်ပှၤ နဆိၣ်ဂ့ၤပှၤ နပာ်မူပှၤတကးဒံးဘၣ်ဒ်နဟ့ၣ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ်ဒီးလီၤလီၤဆီဆီကတီၢ်ဒီးနၣ်ရံၣ်ခဲအံၤ, အကတီၢ်မ့ၢ်ဝဲဒၣ်လၢပကဘၣ်ဃ့သကွံာ်ကညးတၢ်လၢနၤအသိး, ဝံသးစူၤ ပျၢ်ကလီန့ၢ်ပဝဲကိးဒံနီၢ်ဂၤဒဲးပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤတူၢ်လိာ်ဘၣ်ဒံးပတၢ်ဃ့ လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပတၢ်ဃ့တဘျီညါအံၤ သုတမ့ၢ်ဒၣ်ထဲလၢပသးအတၢ်မိၣ်န့ၢ်သးလီ, ဒီးပဃ့နၤတဂ့ၤ, မ့မ့ၢ်တၢ်ဘၣ်ကစၢ်သးဒ်လဲၣ်ဒ်လဲၣ် ဒီးပကဘၣ်ဃ့တၢ်ဒ်လဲၣ်ဒ်လဲၣ်စ့ၢ်ကီး, ကစၢ်သးဘိယွၤဧၢ, ဝံသးစူၤဒုးသ့ၣ်ညါဘၣ်ပှၤ ဒီးဒုးနၢ်ပၢၢ်ဘၣ်ပှၤ, ဒီးဒ်န့ၣ်အသိး တၢ်လၢပကဘၣ်မၤသ့ၣ်တဖၣ်စ့ၢ်ကီး ကစၢ်သးဘိဝံသးစူၤဒုးနဲၣ်ပှၤန့ၣ်တက့ၢ်. လီၤလီၤဆီဆီကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ပစံးဘျုးနၤဒိၣ်မးလၢပအိၣ်ဒီးနကလုၢ်ကထါတၢ်မ့ၢ်တၢ်တီ လၢခီဖျိအသးလၢ ပပၢ်သရၣ်အိၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပသရၣ်နီၢ်ကစၢ်ဒၣ်ဝဲ ပကွၢ်ကဒါက့ၤ လၢကီၢ်တီမ့ၢ်ဂ့ၤ, လၢတၢ်အိၣ်ဖှိၣ်တီမ့ၢ်ဂ့ၤတကးဒံးဘၣ်, လၢခွ့ဆၢၣ်တီဒၣ်လဲာ်အိၣ်ဒီးမူဒါတၢ်ဖံးတၢ်မၤသ့ၣ်တဖၣ်, လၢတၢ်သးခုကစီၣ်အတၢ်ဖံးတၢ်မၤအပူၤလီၤ. သနာ်က့ဒီး အဝဲနီၢ်ကစၢ်ဒၣ်ဝဲ မ့ၢ်ဟဲတုၤတဘျီလၢ်လၢ်ပထံၣ်ဘၣ် လၢအဝဲအိၣ်ဒီးတၢ်ကတဲာ်ကတီၤသးဂ့ၤကတၢၢ်ဒီးတဘျီဘၣ်တဘျီ, ဒုးနၢ်ဟူဒံးပှၤလၢနကလုၢ်ကထါတၢ်မ့ၢ်တၢ်တီ လၢပကဘၣ်မူ ပကဘၣ်လဲၤ ပကဘၣ်စိာ်မူစိာ်ဂဲၤအီၤ ခါဆူညါအဃိသတးဒီးပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်က့ၤပသရၣ်နီၢ်ကစၢ်ဒၣ်ဝဲ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤန့ၣ်တက့ၢ်. လၢတၢ်သးခုကစီၣ်တၢ်ဖံးတၢ်မၤအပူၤဒုဒီး တဘျီတခီၣ်တၢ်မုာ်အိၣ်အသိး တဘျီတခီၣ်တၢ်ကီတၢ်ခဲတၢ်ဖှီၣ်တၢ်ယာ်သ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဝဲဒၣ်လၢပတထံၣ်ပတသ့ၣ်ညါလီၤ. သနာ်က့ဒီးကစၢ်သးဘိယွၤဧၢ, ဒ်နဆိၣ်ဂ့ၤတ့ၢ်လံအီၤ, ဒ်နသူတ့ၢ်လံအီၤ, ဒ်နစိာ်ကါတ့ၢ်လံအီၤအသိး ခါဆူညါစ့ၢ်ကီးသူဒံးအီၤ လၢနတၢ်သးခုကစီၣ်တၢ်ဖံးတၢ်မၤ, ဒီးဒိၣ်ကတၢၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ တၢ်လၢကဘၣ်လဲၤခီဖျိကွၢ်ဆၢၣ်မဲာ်ခဲလၢာ်စ့ၢ်ကီး ပၢ်ယွၤကအိၣ်ဒီးအီၤကသ့န့ၣ်ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပှၤလၢအဘၣ်ထွဲဒီးအဘူးကတၢၢ်ဒုဒီး ပညါသရၣ်မုၣ်နီၢ်ကစၢ်ဒၣ်ဝဲ ပၢ်ယွၤကဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ဖဲလၢအပူၤကွံာ်ဒုဒီး ပသ့ၣ်ညါလၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးမဲာ်ချံတၢ်ဂံၢ်စၢ် ဒီးဒ်န့ၣ်အသိးတဘျီလၢတၢ်ဘၣ်ဒိဘၣ်ထံးဒၣ်လဲာ်ပူၤ နဆိၣ်ဂ့ၤတ့ၢ်လံအီၤ, ဒီးဒ်န့ၣ်အသိးခဲအံၤလၢမဲာ်ချံတၢ်ဂံၢ်စၢ်အပူၤစ့ၢ်ကီး ပနာ်သပှၢ်ကတၢၢ် လၢကစၢ်ယွၤကအိၣ်ဖှိၣ်ထီၣ်တၢ်ဆိၣ်ဂ့ၤကျဲလၢအဂီၢ်, ဒီးဒ်န့ၣ်အသိးကဒိးပျၢ်ဘၣ်သးဂ့ၤဂ့ၤဘၣ်ဘၣ် တကးဒံးဘၣ် ပတံၤပညါနီၢ်ကစၢ်ဒၣ်ဝဲဒ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အသိး ကဘၣ်လဲၤကဘၣ်က့ၤ လၢတၢ်လီၢ်အါပူၤအါထီၣ်စ့ၢ်ကီးန့ၣ်လီၤ. အဃိဒီးပၢ်ယွၤဧၢ, ဆှၢဘၣ်ဒံးအီၤန့ၣ်တက့ၢ်. အိၣ်စ့ၢ်ကီးဒီးဟံၣ်ဖိဃီဖိ ဒူၣ်ဖိထၢဖိလၢဘၣ်ထွဲဒီးသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢယွၤကသ့န့ၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပအိၣ်စ့ၢ်ကီးဒီးပသရၣ်နီၢ်ကစၢ်ဒၣ်ဝဲလၢတၢ်တီခိၣ်ရိၣ်မဲပှၤ လၢတၢ်ပၢလီၢ်ဆ့ၣ်နီၤမ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီးပပုၢ်သ့ၣ်တဖၣ် လၢဒိးန့ၢ်ပှၤတၢ်ဂီၤ ဒ်န့ၢ်ပှၤတၢ် ပသရၣ်မုၣ်လၢတၢ်ကွၢ်ထွဲစဲးဖီကဟၣ် အဒိၣ်ကတၢၢ် ပစံးဘျုးနၤဒိၣ်မးလၢသူၣ်ဘီၣ်သးစၢ်သ့ၣ်တဖၣ် လၢဂီၤဒီးကတီၢ်နၣ်ရံၣ်ခဲအံၤ အဝဲသ့ၣ်တဖၣ်ဟဲ ဒီးလုၢ်ထီၣ်တ့ၢ်လံအသး ဒီးဒ်န့ၣ်အသိးမၤလၤကပီၤတ့ၢ်လံနၤအသိး ကစၢ်သးဘိယွၤဧၢ, ဝံသးစူၤလီၤ ဆိၣ်ဂ့ၤဘၣ်အီၤ တဂၤလၢလီၢ်ကျဲသနၢၣ်ဒၣ်ဝဲ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကသ့န့ၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်န့ၣ်လီၤ. လၢအကျါပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပဖိသၢဂၤ, ဒီးဒ်န့ၣ်အသိး ပှၤတၢတဂၤလၢအမ့ၢ်ဝဲဒၣ် ပတံၤသရၣ်စ့န့ၣ်အလံၤမုၣ်ဖိလၢအမ့ၢ်ဝဲဒၣ် မ့ၢ်မၠဲၣ်နိထိ, မ့ၢ်မၠဲၣ်မိၢ်ထိ, ဒီးခံဂၤတဂၤလၢအမ့ၢ်ဝဲဒၣ် ခဲသစ့လဲၣ်, အဝဲသ့ၣ်တဖၣ်ဒုးဒီးချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. ကစၢ်သးဘိယွၤဧၢ, ပတထံၣ်ဘူးအီၤဘၣ်သနာ်က့ဒီး ပနာ်သပှၢ်ကတၢၢ်လၢနအိၣ်လၢတၢ်လီၢ်ထီၣ်ထီ နထံၣ်အီၤကိးဂၤဒဲး, အဝဲသ့ၣ်တဖၣ် အတၢ်အိၣ်မူအတၢ်ဒိၣ်ထီၣ် ကပှဲၤထီၣ်လၢ နံၣ်သးခုတနံၤညါအံၤလၢအတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ကသူၣ်ခုသးခု ကသူၣ်မံသးမုာ်ဘၣ်ဒံးဝဲ, တကးဒံးဘၣ်အဝဲသ့ၣ်တဖၣ်စ့ၢ်ကီးလၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤအံၤအပူၤစ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢသ့ဂံၢ်ထီၣ်က့ၤ မုၢ်နံၤမုၢ်သီလၢကစၢ်ယွၤဟ့ၣ်န့ၢ်သးအီၤသ့ၣ်တဖၣ် အဒိၣ်ကတၢၢ် ပှၤလၢအဆံးစၢ်ထီၣ်အီၤ ပှၤလၢအဘၣ်ထွဲဒီးအီၤသ့ၣ်တဖၣ်စ့ၢ်ကီး ကသူၣ်ခုသးခုဃုာ်ဒီးအီၤ, တကးဒံးဘၣ်အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ကမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါအကလုၢ်, ကမ့ၢ်ပှၤသ့ၣ်တဖၣ် လၢဒိကနၣ်ကစၢ်ယွၤအကလုၢ်ကသ့န့ၣ်ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပသးသ့ၣ်နီၣ်ဆၢဆၢဘၣ်စ့ၢ်ကီးဒ်ပဖိခွါကစီဝါနီၢ်ကစၢ်ဒၣ်ဝဲ တနံၤညါအံၤ ချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤ, ပၢ်ယွၤကဆိၣ်ဂ့ၤအီၤ, ပၢ်ယွၤကလဲၤဃုာ်တၢ်ဒီးအီၤ, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကသ့န့ၣ်ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢအကျါ ပသးသ့ၣ်နီၣ် ထုကဖၣ်စ့ၢ်ကီးဒ်လၢပဝဲၢ်ခွါန့ၣ်ကျၢၤထူ တနံၤညါအံၤ ပသ့ၣ်ညါဘၣ် လၢအဖိခွါဖိစ့ၢ်ကီးဒ်တဲာ်ဝဲဒၣ်အဃိသတးဒီး လၢတၢ်စံးဘျုးက့ၤကစၢ်ယွၤအပူၤ ပစံးဘျုးက့ၤကစၢ်ယွၤဒိၣ်မး စးထီၣ်လၢပဖိခွါဖိတဂၤအံၤ အတၢ်အိၣ်ဖျဲၣ်ဒီးတုၤလၢခဲအံၤ ကစၢ်ယွၤဆိၣ်ဂ့ၤတ့ၢ်လံအီၤ အဃိသတးဒီးပသးခုစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိးလီၤ ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအချုးန့ၢ် တၢ်တ့တၢ်ဖျီအနံၣ်သးခုသ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး ကသူၣ်ခုသးခုသူၣ်မံသးမုာ်ဘၣ်ဒံးဝဲ လၢမုၢ်နံၤမုၢ်သီလၢနဒုးလဲၤခီဖျိအီၤသ့ၣ်တဖၣ်အံၤ, ဒီးဒ်န့ၣ်အသိး အဝဲသ့ၣ်တဖၣ်စ့ၢ်ကီးကမ့ၢ်ပှၤသ့ၣ်တဖၣ် လၢသ့စံးဘျုးစံးထီၣ်ပတြၢၤနၤလၢအတၢ်အိၣ်မူအတၢ်လဲၤခီဖျိအပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤဒ်ဒီးလၢပခိၣ်ပဃၢၤပအိၣ်စ့ၢ်ကီးဒီး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်စ့ၢ်ကီးအိၣ်အါမး, တနီၤပထံၣ်အီၤလၢပမဲာ် တနီၤပတထံၣ်အီၤဘၣ်. ပထံၣ်အီၤလၢပမဲာ်ဒၣ်လဲာ် ပမၤစၢၤလိာ်ပသးတသ့ဘၣ်. တၢ်ဂ့ၢ်ဒိၣ်ကတၢၢ်တမံၤဒ်ဒီး မ့ၢ်ဒၣ်ပဆှၢထီၣ်လိာ်သကိးပကစီၣ်ဆူနအိၣ်န့ၣ်လီၤ. အဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤဒ်ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်တက့ၢ်. အဒိၣ်ကတၢၢ်လီၤ တနံၤညါအံၤ အနၣ်ရံၣ် 10 ပအိၣ်စ့ၢ်ကီးဒီးပညါသရၣ်မုၣ်လ့တီထူအမိၢ် ကဘၣ်ကွဲးဝဲဒၣ်မဲာ်ချံ, အဃိသတးဒီးပၢ်ယွၤဧၢ, ပဃ့သကွံာ်ကညးဆိတၢ်လၢနၤ, လၢနကဆိၣ်ဂ့ၤဘၣ်ဒံးအီၤ, လၢတၢ်ကွဲးတၢ်ကါတဘျီညါအံၤစ့ၢ်ကီး ကဘၣ်လီၢ်ဘၣ်စးဝဲ, ဒီးဒ်န့ၣ်အသိးဆိၣ်ဂ့ၤသရၣ်သရၣ်မုၣ်သ့ၣ်တဖၣ် လၢကဘၣ်ကွဲးကါတၢ်သ့ၣ်တဖၣ်မ့ၢ်ဂ့ၤ, တၢ်ပီးတၢ်လီလၢကသူစွဲသ့ၣ်တဖၣ်စ့ၢ်ကီး ကပူၤဖျဲးစ့ၢ်ကီးဒီး အဃိအဃၣ်ကလုာ်ကလုာ်မံၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်အါမးအကျါ, ပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒ်ပဝဲၢ်မုၣ်ဖီမုၣ်သ့လီၤ. တနံၤညါအံၤ အိၣ်စ့ၢ်ကီးဒီး ကဘၣ်လဲၤထံၣ်ကသံၣ်သရၣ် တကးဒံးဘၣ်လၢတလါညါအံၤအပူၤပသ့ၣ်ညါ လၢအဝဲကဘၣ်ဖးက့ၤဝဲဒၣ်အသးဖျၢၣ်အဃိသတးဒီးတနံၤညါအံၤ လၢတၢ်ကတိၤသကိးတၢ်ဒီးကသံၣ်သရၣ်ဒီးတၢ်ခဲလၢာ်ကလဲၤအသးဘၣ်ဂ့ၢ်ဘၣ်ဝီ ပလိၣ်ဘၣ်နတၢ်မၤစၢၤလၢနကဆိၣ်ဂ့ၤအီၤ နကမၤစၢၤဘၣ်အီၤန့ၣ်တက့ၢ်. ဒ်န့ၣ်အသိးပသးအိၣ်သ့ၣ်နီၣ်ဆၢဝံၤဘၣ်စ့ၢ်ကီးဒ်အပတံယွၤမၤသ့ လၢတၢ်ဘၣ်ဒိဘၣ်ထံးအပူၤ နဆိၣ်ဂ့ၤတ့ၢ်လံအီၤ နမၤဘျါတ့ၢ်လံအီၤ တစဲးဘၣ်တစဲးအသိး ခါဆူညါကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးဒ်န့ၣ်အသိး ကသးခုဘၣ်ဒံးဝဲလၢဟံၣ်ဖိဃီဖိအသိးအကျါကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒ် ပညါသရၣ်မုၣ်မူနၤလီၤ. ပနၢ်ဟူလၢအနီၢ်ကစၢ်ဒၣ်ဝဲစ့ၢ်ကီး ဘၣ်တြီဝဲဒၣ်ကံၢ်မူၣ် ဒီးလၢနီၢ်ခိတၢ်ဂံၢ်စၢ်ဘါစၢ်အပူၤ ပၢ်ယွၤကဆိၣ်ဂ့ၤဒံးအီၤ, ဒ်အမ့ၢ်ပှၤတဂၤလၢဟ့ၣ်လီၤတ့ၢ်လံသးလၢတၢ်သးခုကစီၣ်တၢ်ဖံးတၢ်မၤ, နသူနဆိးကါတ့ၢ်လံအီၤလၢမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ, အဃိသတးဒီးနကဆိၣ်ဂ့ၤဒံးအီၤ, နကမၤဘျါဘၣ်ဒံးအီၤ, ကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤခါဆူညါကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ်ပနီၢ်သရၣ်မုၣ်အ့ဘ့ၣ်စ့ၢ်ကီး အဝဲစ့ၢ်ကီး လၢနီၢ်ခိတၢ်ဂံၢ်စၢ်ဘါစၢ်ဖးဒိၣ် ကဘၣ်တြီစ့ၢ်ကီးကံၢ်မူၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ပအိၣ်စ့ၢ်ကီးဒီးအတံမၤရံပၢ်စ့ၢ်ကီး အဝဲနီၢ်ကစၢ်ဒၣ်ဝဲ လဲၤဒီးတြီတ့ၢ်လံကသံၣ်လံ သနာ်က့ဒီးတမ့ၢ်ဒံးတၢ်လၢတၢ်ပှဲၤဘၣ်, ကဘၣ်တြီဒံးဝဲအိၣ်ဒံး အဃိသတးဒီးဆိၣ်ဂ့ၤအီၤ မၤဘျါဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒီးပပၢ်သရၣ်စိနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးကလံၤတၢ်မၤတံာ်တာ်တကးဒံးဘၣ် အမါသးဘိနီၢ်ကစၢ်ဒၣ်ဝဲစ့ၢ်ကီး ပသ့ၣ်ညါလၢနီၢ်ခိတၢ်ဂံၢ်စၢ်ဘါစၢ်အပူၤ ပၢ်ယွၤကဆိၣ်ဂ့ၤအီၤ ပၢ်ယွၤကမၤဘျါဘၣ်ဒံးအီၤ ကသံၣ်ကသီလၢဘၣ်တၢ်ကတဲာ်ကတီၤလၢပှၤစူးပှၤဆါကိးဂၤဒဲးအဂီၢ်အံၤ မ့ၢ်ဟဲခီဖျိအသး လၢပှၤကညီအစုတၢ်ဘၣ်တ့ဘၣ်ဆၣ်သနာ်က့ဒီးတၢ်စိတၢ်ကမီၤ မ်မ့ၢ်ကမ့ၢ်တၢ်ဟဲခီဖျိသးလၢကစၢ်သးဘိယွၤအအိၣ်လိၤလိၤကသ့န့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒီးဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒံးဒီးပှၤလၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ် ဒ်အမ့ၢ်ပမါမ့ၢ်အ့ဖြ့ၣ်သ့ၣ်တဖၣ်မ့ၢ်ဂ့ၤ, ပမါမ့ရံအဖိမ့ၢ်ဂ့ၤ, ဒ်န့ၣ်အသိးပညါစီၤထူအ့မိၢ်မ့ၢ်ဂ့ၤ, ပတံၤသရၣ်သးဒံ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးပဖု ပပၢ်ဒိၣ်သရၣ်စၢ်မူစ့ၢ်ကီး အဝဲစ့ၢ်ကီးဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ် လၢအပူၤကွံာ်ဒၣ်လဲာ် ဘၣ်ထီလဲဒၣ်လဲာ်အသုး, သနာ်က့ဒီးခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီးပထံၣ်လၢအဝဲ လဲၤဒီးစံၣ်တဲၤတဲလီၤဘၣ် တၢ်သးခုကစီၣ်တၢ်ဖံးတၢ်မၤ, မၤသကိးတၢ်သးခုကစီၣ်တၢ်ဖံးတၢ်မၤ, အုၣ်ဘၣ်အသးလၢတၢ်လီၢ်တတီၤဘၣ်တတီၤ, အဝဲအံၤမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢမၤဘၣ်အဝဲလၢတၢ်ဂ့ၢ်အဃိသတးဒီး ပတစံးဘျုးကစၢ်ယွၤ ပအိၣ်တသ့ဘၣ်. ပစံးဘျုးက့ၤကစၢ်ယွၤ လၢဆိၣ်ဂ့ၤပခိၣ်ပနၢ်သ့ၣ်တဖၣ် ဒီးဒ်န့ၣ်အသိးမၤဘျါပခိၣ်ပနၢ်သ့ၣ်တဖၣ် ဒီးသူဒံးအဝဲသ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤအဃိသတးဒီး ပစံးဘျုးဘၣ်က့ၤ ကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပစံးဘျုးနၤစ့ၢ်ကီး လၢ နဆိၣ်ဂ့ၤဒံး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ဖဲလၢအပူၤကွံာ် ပသ့ၣ်ညါဘၣ် ပှၤလၢဘၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လၢပမဲာ်ချံအတၢ်ဂံၢ်စၢ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမး, သနာ်က့ခဲအံၤပသ့ၣ်ညါလၢတနီၤကိညၣ်ထီၣ်လံဝဲအဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. သနာ်က့ဒီးတမ့ၢ်တၢ်လၢတၢ်ပှဲၤဘၣ်, ခါဆူညါစ့ၢ်ကီးဆိၣ်ဂ့ၤ မၤဘျါဘၣ်ဒ်န့ၣ်တက့ၢ်. ပအိၣ်စ့ၢ်ကီးဒ်ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ် အါမံၤအါမျိုး, တနီၤလၢခဲစၢၣ်တၢ်ဆူးတၢ်ဆါ, တနီၤလၢကလ့ၢ်တၢ်ဆူးတၢ်ဆါ, ဒီးဒ်န့ၣ်အသိးတနီၤလၢမဲာ်ချံ, တနီၤလၢအယံာ်ဘျါလ့ဘဲနၤ အိၣ်ဝဲဒၣ်အမျိုးမျိုးလီၤ. လၢအကျါပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပပုၢ် လၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး လ့ဘဲနၤတၢ်ဆူးတၢ်ဆါဒ်အမ့ၢ်ပပုၢ်ဒ့မုၣ်ထူထူဖီ ဆၢဂ့ၤသီ ဒီးဒ်န့ၣ်အသိးပပုၢ်လၢတၢ်ကဟုကယာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်, ဒ်အမ့ၢ်ပှၤသ့ၣ်တဖၣ်လၢဒိးသူၣ်လီၤတ့ၢ်လံအသးလၢနဂီၢ်အသိး ကစၢ်ဧၢ, ဝံသးစူၤဆိၣ်ဂ့ၤအီၤ, ဒီးမၤဘျါဘၣ်ဒံးအီၤစ့ၢ်ကီးန့ၣ်တက့ၢ်. တၢ်ဆူးတၢ်ဆါဒ်ဒီးအိၣ်ဝဲဒၣ်အမျိုးမျိုး, တနီၤဒၣ်လဲာ်ပတနၢ်ဟူဘၣ်မံၤ, တနီၤဒၣ်လဲာ်ပယၢၤထီၣ်အီၤတဘၣ်စ့ၢ်ကီးဘၣ်. ပအိၣ်စ့ၢ်ကီးဒီးပဖိမုၣ်ကဲဘျုး အဝဲနီၢ်ကစၢ်ဒၣ်ဝဲဒီးတၢ်ဆူးတၢ်ဆါလၢဒိၣ်ဒိၣ်မးလီၤ. အဃိသတးဒီးဆိၣ်ဂ့ၤမၤဘျါဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤလီၤ ကစၢ်ဧၢ, လၢတၢ်ထုကဖၣ်အါမံၤအကျါ ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ဖိခွါ Bradley အနီၢ်ကစၢ်ဒၣ်ဝဲန့ၣ်လီၤ. ထီဘိတဘိယူၢ်ဃီ ပသရၣ်ဒိၣ်အနီၢ်ကစၢ်ဒၣ်ဝဲ ဘါထုကဖၣ်တ့ၢ်လံ, တကးဒံးဘၣ်ပခိၣ်ပနၢ်သ့ၣ်တဖၣ်အါမးဘါထုကဖၣ်တ့ၢ်လံ လၢအဝဲအဂီၢ်, ဒီးပထံၣ်ဘၣ်တဘျီဘၣ်တဘျီ, မိၢ်အနီၢ်ကစၢ်ဒၣ်ဝဲဘူၣ်သကိးဘါသကိးယွၤ တလီၤပျဲၢ်လီၤဟိဘၣ်. အဃိသတးဒီးကစၢ်သးဘိယွၤဧၢ, နကကျဲၤတၢ်လၢပဖိခွါတဂၤအံၤအဂီၢ်ဒ်လဲၣ်ဒုဒီးပနၢ်တပၢၢ်ဘၣ်. သနာ်က့ဒီး ပဆှၢထီၣ်ကစီၣ်ဆူနအိၣ်လီၤ. ဆိၣ်ဂ့ၤမၤဘျါဘၣ်အီၤန့ၣ်တက့ၢ်. လၢပသိၣ်နီၢ်ခိတၢ်ဂံၢ်စၢ်အပူၤစ့ၢ်ကီး ပှၤကညီအမဲာ်မ့ၢ်တသ့မ့ၢ်တဘၣ်ဘၣ်ဆၣ်သနာ်က့ဒီး ကစၢ်ယွၤဧၢ, နကလုၢ်ကထါစံးဘၣ်ပှၤလၢ တၢ်တသ့ဒီးနၤတအိၣ်ဘၣ်အသိး, နကဆိၣ်ဂ့ၤဘၣ်စ့ၢ်ကီးဒ်ပဖိခွါ Bradley နီၢ်ကစၢ်ဒၣ်ဝဲ, လၢတၢ်လဲၤခီဖျိကွၢ်ဆၢၣ်မဲာ်အံၤအပူၤဒုဒီး ပမ့ၢ်ဘၣ်ကွၢ်က့ၤ တကြၢးကၢကီၢ်ဒီးအနီၢ်ကစၢ်ဒၣ်ဝဲဘၣ်. သနာ်က့ဒီး ကစၢ်သးဘိယွၤဧၢ, အဝဲဒုဒီးကဘၣ်တူၢ်လဲၤခီဖျိတၢ်လီၤ. ဆိၣ်ဂ့ၤဘၣ်ဒံးအီၤ, ပှၤလၢကဘၣ်အံးထွဲကွၢ်ထွဲအီၤ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဒိၣ်ကတၢၢ်တၢ်ဖံးပှဲၤဖီနီၢ်ကစၢ်ဒၣ်ဝဲစ့ၢ်ကီး, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုဒီး အိၣ်ဝဲဒၣ်အါမး, တနီၤလၢကစၢၢ်ခံကလိလိၤ, တနီၤလၢကုၢ်ခိၣ်ပှၢ်လၢ်ကျါ, တနီၤလၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢးကအိၣ်ဝဲဒၣ်န့ၣ်လီၤ. တၢ်လီၢ်အါပူၤအါတီၤ, ကစၢ်သးဘိယွၤကဆိၣ်ဂ့ၤဘၣ်အီၤ ဒီးဒ်န့ၣ်အသိးအဝဲသ့ၣ်တဖၣ် တနီၤကကူစါယါဘျါအသးအဂီၢ်ဒၣ်လဲာ် ကသံၣ်ကသီလၢပဝဲတန့ၢ်ကအိၣ်လီၤ. သနာ်က့ဒီးကစၢ်သးဘိယွၤဧၢ, ထံခုၣ်တလီခီဒၣ်လဲာ် ကမ့ၢ်က့ၤကသံၣ်ဖီၣ်ကသီခါအဂ့ၤကတၢၢ်လၢအဝဲသ့ၣ်တဖၣ်အိၣ်ခီဖျိလၢယ့ၣ်ၡူးအမံၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်စးထီၣ်လၢပခိၣ်ဟ့ၡၢၣ်ခိၣ်နၢ်, ပကီၢ်ခိၣ်ကီၢ်နၢ်, ပမိၢ်ခရံာ်တၢ်အိၣ်ဖှိၣ်တဖုဘၣ်တဖု, တၢ်မၢလီၤတတီၤဘၣ်တတီၤ, တၢ်မၤလီၤတတီၤဘၣ်တတီၤ, ပအိၣ်စ့ၢ်ကီးဒီးပခိၣ်ပနၢ် လၢလုၢ်ဒုၣ်ဒိၣ်ထီၣ်ပှၤလၢနီၢ်သးသ့ၣ်တဖၣ်, ဒီးတီခိၣ်ရိၣ်မဲလၢခိၣ်ဟ့ၡၢၣ်တီၤ, တနီၤလၢကီၢ်တီၤ, တနီၤလၢတၢ်အိၣ်ဖှိၣ်တီၤ, တနီၤလၢတၢ်မၢလီၤတၢ်မၤလီၤတီၤ အိၣ်စ့ၢ်ကီးဒၣ်န့ၣ်လီၤ. ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဒီးကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤခါဆူညါ, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤဒၣ်လဲာ်ကအိၣ်ဒီး တၢ်ဃူတၢ်ဖိးတၢ်အဲၣ်တၢ်ကွံ, ဒီးကမၤသကိးတၢ်လၢခရံာ်ဘီမုၢ်အတၢ်ဒိၣ်ထီၣ်လဲၤထီၣ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဒီဝဲၢ်လၢ အိၣ်ကတဲာ်ကတီၤတ့ၢ်လံအသးဒီးမၤလိတၢ်လၢကစၢ်ကလုၢ်ကထါစီဆှံကၠိသ့ၣ်တဖၣ်န့ၣ်တက့ၢ်. တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤဘၣ်အီၤတကးဒံးဘၣ် ကၠိတနီၤခဲအံၤအိၣ်ထီၣ်လံဝဲဒီး ကၠိတနီၤဒုခဲအံၤ အိၣ်ပတုာ်တ့ၢ်အသးအိၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ကၠိလၢအိၣ်ထီၣ်အသးသ့ၣ်တဖၣ်စ့ၢ်ကီး ကမၤလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး လၢတၢ်ဖံးလိမၤဒိးအပူၤ ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ် သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကၠိဖိမုၣ်ခွါသ့ၣ်တဖၣ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, မ့ၢ်မၤလိဘၣ်တၢ်လၢကလံၤကျါသနာ်က့ဒီး အဝဲသ့ၣ်တဖၣ်ကဟံးန့ၢ်တၢ်အဂ့ၤ ဒီးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပထံပကီၢ်တဘ့ၣ်ညါအံၤ တၢ်အိၣ်သးတၢ်မၤအသးနသ့ၣ်ညါန့ၣ်ခဲလၢာ်လီၤ. တယံာ်ဘၣ်ဒီးလၢပထံပကီၢ်တၢ်လီၢ်တနီၤပအိၣ်စ့ၢ်ကီးဒီး တၢ်ကဟ့ၣ်တၢ်ဖးလီၤ. သနာ်က့ဒီးကစၢ်သးဘိယွၤဧၢ, တၢ်ဝဲအံၤဒ်ဒီး တၢ်ခဲလၢာ်ပနၢ်သပှၢ်ကတၢၢ်အိၣ်လၢနစုပူၤလီၤ. တၢ်ဘၣ်နသးဒ်လဲၣ်ဒ်လဲၣ်လၢပနၢ်တပၢၢ်ဘၣ်. ပလီၢ်ပကဝီၤဟီၣ်ခိၣ်တဘ့ၣ်ညါအံၤလၢအလီၢ်ဒိဒီးတၢ်အဲၣ် ဒီးဒ်န့ၣ်အသိး ပ မ့ၢ်ဘၣ်ကွၢ်က့ၤလၢနီၢ်သးတပၤဖှီၣ်ယာ်ဝဲဒိၣ်မး ဆူးစါဝဲဒိၣ်မးအသိး, ပၢ်ယွၤဧၢ, ဝံသးစူၤမၤဘျါဘၣ်က့ၤပထံပကီၢ်တဘ့ၣ်ညါအံၤန့ၣ်တက့ၢ်. တမ့ၢ်ထဲလၢပထံပကီၢ်ဘၣ်, တၢ်လီၢ်အါပူၤအါတီၤ လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်ဒ်ဒီး အိၣ်ဒီးအတၢ်ဆူးတၢ်ဆါအါမးလီၤ. ဝံသးစူၤဆိၣ်ဂ့ၤမၤဘျါဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပပှၤကလုာ်ပှၤကညီသ့ၣ်တဖၣ် လၢဖီၣ်စုကဝဲၤမ့ၢ်ဂ့ၤ, အဝဲသ့ၣ်တဖၣ်စ့ၢ်ကီး ဒ်နဆိၣ်ဂ့ၤတ့ၢ်လံအီၤ, ဒီးဒ်န့ၣ်အသိး အဝဲသ့ၣ်တဖၣ်စ့ၢ်ကီး လၢထံကီၢ်ပှၤကလုာ်အဂီၢ်တနီၤဂဲၤလိာ်တ့ၢ်လံတၢ်, ဒီးဒ်န့ၣ်အသိးတနီၤလၢကူၣ်သ့ဆဲးလၤ တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤဘၣ်အီၤ, ဒီးဒ်န့ၣ်အသိးအဝဲသ့ၣ်တဖၣ် တၢ်လၢကမၤဝဲတမံၤလၢ်လၢ် သုတမ့ၢ်ဒၣ်ထဲလၢအသးအတၢ်ဆိကမိၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢယွၤပၢအတၢ်ဆိကမိၣ်, ဒီးဒ်န့ၣ်အသိးအဒိၣ်ကတၢၢ် ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, ဒီးဒ်န့ၣ်အသိးသုတမ့ၢ်ပှၤသ့ၣ်တဖၣ်လၢပာ်ဒိၣ်လီၤ အတၢ်စိတၢ်ကမီၤပာ်ဒိၣ်လီၤအစုကဝဲၤသ့ၣ်တဖၣ်တဂ့ၤ, မ့မ့ၢ်တခီကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤလၢတၢ်အိၣ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပှၤကလုာ်ပှၤကညီမ့ၢ်ဂ့ၤ, ကလုာ်ဒူၣ်ဖိသ့ၣ်တဖၣ်မ့ၢ်ဂ့ၤ, လၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးတၢ်ဒုးတၢ်ယၤ, တနီၤဒၣ်လဲာ်တၢ်ဒုးတၢ်ယၤတအိၣ်ဘၣ်ဒီးဘၣ်လဲၤခီဖျိကွၢ်ဆၢၣ်မဲာ်ဒီး သုးမီၤစိရိၤသ့ၣ်တဖၣ်အတၢ်တ့ၢ်လီၤကျိချံမျိာ်သၣ်, ဒီးဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပမၤတဘၣ်ဘၣ်. ပာ်အလီၢ်လၢနစုပူၤလၢနကဆိၣ်ဂ့ၤ ပထံပကီၢ်တဘ့ၣ်ညါအံၤ တၢ်အိၣ်သးတၢ်မၤအသးဒ်လဲၣ်ဒုဒီးပနၢ်တပၢၢ်ဘၣ်. အဃိသတးဒီး ပပၢပဒိးပၢဒိးအါလၢနစုပူၤလၢနကဆိၣ်ဂ့ၤဘၣ်န့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မုၣ်ကမဲဖိဃဲ ပှၤအိၣ်တကူအီတလၢ, ပှၤဘၣ်မိၢ်ဘၣ်မး, ပှၤအိၣ်လၢခိၣ်ပူၤတြၢ်ပူၤ, ပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ပှၤလၢအလိၣ်ဘၣ်နတၢ်မၤစၢၤသ့ၣ်တဖၣ်, ပၢ်ယွၤဧၢ, ဝံသးစူၤဆိၣ်ဂ့ၤ ဒီးမၤစၢၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. မ့မ့ၢ်မိၢ်ခရံာ်တၢ်အိၣ်ဖှိၣ်တဖုလၢအသးစၢ်ဒံးဘၣ်ဆၣ်သနာ်က့ဒီး မ့ၢ်မိၢ်ခရံာ်တၢ်အိၣ်ဖှိၣ်တဖုလၢကဲထီၣ်ဒိထီၣ်ထီ, ဒီးဒ်န့ၣ်အသိး မူသကိးမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, ပထံၣ်ဘၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, တဂၤလၢလီၢ်ကျဲသနၢၣ်ဒၣ်ဝဲမၤသကိးတၢ်, ဒီးဒ်န့ၣ်အသိးအဝဲသ့ၣ်တဖၣ် ဒ်နအဲၣ်အီၤနဆိၣ်ဂ့ၤအီၤ, နအဲၣ်အီၤတၢ်ခွဲးတၢ်ယာ်အသိး တဂၤလၢလီၢ်ကျဲသနၢၣ်ဒၣ်ဝဲ မၤသကိးတၢ် တဂၤလၢမူဒါလီၢ်ကျဲအဃိသတးဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးပပၢ်တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ လၢတၢ်အံးကွံကွၢ်က့ၤပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, လၢတၢ်လုၢ်ဒုးဒိၣ်ထီၣ်အဝဲသ့ၣ်တဖၣ်လၢနီၢ်သးအသိး, ကစၢ်သးဘိယွၤကဆိၣ်ဂ့ၤဘၣ်ဒံးပသရၣ်, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢကစၢ်သးဘိယွၤအအိၣ်, ကစၢ်ယွၤဟးကလုၢ်ကထါတၢ်မ့ၢ်တၢ်တီ လၢကစံးကတိၤကရၤလီၤဝဲစ့ၢ်ကီး, ပၢ်ယွၤကဖှူအီၤလၢသးမုၢ်စီဆှံ, ဒီးဒ်န့ၣ်အသိးနွံအါထီၣ် ပသ့ၣ်ညါလၢအိၣ်ဒီးတၢ်လဲၤတၢ်က့ၤ, အဃိသတးဒီးတၢ်လီၢ်လၢအလဲၤတုၤဝဲ, တၢ်ချံလၢအဖှံလီၤဝဲသ့ၣ်တဖၣ်ဒီး မ်ကမ့ၢ်တၢ်ချံလၢလီၤဘၣ်လၢဟီၣ်ခိၣ်ညၣ်ထံးလၢအဂ့ၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးလၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ပှၤလၢအမၤသကိးတၢ်အဒိၣ်ကတၢၢ် ပှၤလၢကဘၣ်ဆၢထၢၣ်သဃဲၤဃုာ်ဒီးပသရၣ်ဒုဒီး မ့ၢ်ပသရၣ်မုၣ်နီၢ်ကစၢ်ဒၣ်ဝဲလီၤ. ဆိၣ်ဂ့ၤဘၣ်ဒံးအီၤ, ဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မူဒါအိၣ်လၢအစုပူၤအါမး လၢဖိလံၤသ့ၣ်တဖၣ် ကဘၣ်မၤလိမၤဒိးတၢ်ဒ်အမ့ၢ်တၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, တၢ်ကၠီတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်နီၢ်ကစၢ်ဒၣ်ဝဲ ကျဲးစၢးဂဲၤလိာ်တ့ၢ်လံဝဲ ဆိၣ်ဂ့ၤဘၣ်အီၤန့ၣ်တက့ၢ်. သရၣ်သရၣ်မုၣ် အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘး, ဒီပုၢ်ဒီဝဲၢ်ခံခီယာ်ဘး, တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤအီၤကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤသကိးတၢ်လၢတၢ်အဲၣ်တၢ်သးတဖျၢၣ်ဃီ တၢ်နၢ်ပၢၢ်လိာ်သး အဒိၣ်ကတၢၢ် ကစၢ်သးဘိယွၤကသူဘၣ်ဒံးအီၤလၢတဂၤလၢလီၢ်ကျဲသနၢၣ်ဒၣ်ဝဲကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်သရၣ်မုၣ် န့ၢ်န့ၢ်သးအီၤဖိမုၣ်ဖိခွါခံဂၤလီၤ. မူဖိနီၢ်ကစၢ်ဒၣ်ဝဲ ပစံးဘျုးကစၢ်ယွၤလၢဘ့ၣ်လီၤဘၣ်လံအစုပာ်တံၤတခါလံ, သနာ်က့ဒီးတမ့ၢ်တၢ်လၢတၢ်ပှဲၤဒံးဘၣ်. စုဖိအံၤ ကဘျၢခံအဂီၢ်န့ၣ် ပလိၣ်ဘၣ်ဒံးတၢ်ဂံၢ်တၢ်ဘါ, ဒီးဒ်န့ၣ်အသိးအဝဲနီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ပလိၣ်ဘၣ်ကစၢ်ယွၤတၢ်မၤစၢၤလီၤ. အထူဖိနီၢ်ကစၢ်ဒၣ်ဝဲဒုဒီးဖဲအပူၤကွံာ် အဝဲအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ် သနာ်က့ဒီးပထံၣ်လၢ ခဲအံၤသးဖှံထီၣ်ဝဲဖဲအကြၢး သနာ်က့ဒီးကစၢ်ဧၢ, တၢ်လၢမၤတံာ်တာ်အီၤတမံၤအိၣ်စ့ၢ်ကီးဒံးဒီး စုတကပၤ လၢဟူးဝဲတန့ၢ်အါအါဘၣ်. အဃိသတးဒီးပလိၣ်ဘၣ်ကစၢ်သးဘိယွၤတၢ်မၤစၢၤ လၢကစၢ်သးဘိယွၤကမၤစၢၤက့ၤ အထူဖိနီၢ်ကစၢ်ဒၣ်ဝဲ စုတခီအံၤဃ့ကွဲသ့ၣ်တဖၣ်ကဘၣ်လီၢ်ဘၣ်စးက့ၤဝဲကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပတၢ်အိၣ်ဖှိၣ်အပူၤပအိၣ်စ့ၢ်ကီးဒီးတၢ်အိၣ်ဖှိၣ်အထူးမိၢ်ပှၢ်သ့ၣ်တဖၣ် ဒ်မ့ၢ်တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ် ဒီးဒ်န့ၣ်အသိး တၢ်အိၣ်ဖှိၣ်ပှၤပတၢ်စုလီၢ်ခီၣ်ခိၣ် တၢ်အိၣ်ဖှိၣ်ပှၤစိာ်လီၤခီ ပှၤလၢအမၤသကိးတၢ်ကိးဒ်နီၢ်ဂၤဒဲး ကစၢ်သးဘိယွၤကဆိၣ်ဂ့ၤဘၣ်အီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပဆိၣ်ဂ့ၤဘၣ်စ့ၢ်ကီးဒံး ပဝဲၤကျိၤသ့ၣ်တဖၣ် ပသးအိၣ်သနၢၣ်ဆၢဆၢဘၣ်စ့ၢ်ကီးဒံး ပဝဲၤကျိၤသ့ၣ်တဖၣ်န့ၣ်လီၤ. အဆိကတၢၢ်ဒ်ဒီး ပဆၢဂ့ၤဘၣ်စ့ၢ်ကီးဒံး ပဝဲၤကျိၤလၢသးစၢ်တၢ်မၤအဂီၢ်လီၤ. ပသရၣ်နီၢ်ကစၢ်ဒၣ်ဝဲ လၢတၢ်တီခိၣ်ရိၣ်မဲလၢသူၣ်စၢ်သးဘီၣ်သ့ၣ်တဖၣ်အပူၤစ့ၢ်ကီး ပၢ်ယွၤကဆိၣ်ဂ့ၤအီၤ ပၢ်ယွၤကလဲၤတၢ်ဒီးအီၤ အဝဲနီၢ်ကစၢ်ဒၣ်ဝဲစ့ၢ်ကီးတဘျီတခီၣ် သူၣ်ကလီၤဘှံးသးကလီၤတီၤ လၢတၢ်လဲၤခီဖျိအပူၤစ့ၢ်ကီးလီၤ. သနာ်က့ဒီးပၢ်ယွၤကဆိၣ်ဂ့ၤဘၣ်ဒံးအီၤ ဘၣ်ယၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သးခုကစီၣ်တၢ်ဖံးတၢ်မၤအပူၤ ကအိၣ်ဆူၣ်အိၣ်ချ့ပှဲၤဟ့ၣ်ပှဲၤဘါ, ဒီးဒ်န့ၣ်အသိးလီၤ ပှၤလၢကဘၣ်ဆၢထၢၣ်သဃဲၤဃုာ်ဒီးဒ်ဒီးမ့ၢ်ပသရၣ်မုၣ်, ဆိၣ်ဂ့ၤဘၣ်ဒံးစ့ၢ်ကီးဒ်ပသရၣ်မုၣ်, စးသးပှဲၤက့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအပူၤကွံာ်လၢမဲာ်ချံတၢ်ဂံၢ်စၢ်အပူၤစ့ၢ်ကီး, ဘၣ်ယၤကဆိၣ်ဂ့ၤဘၣ်ဒံးအီၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးဖိမုၣ်ဖိခွါခံဂၤ ကအိၣ်ဆူၣ်အိၣ်ချ့ပှဲၤပှဲၤဘါကသ့အဂီၢ်စ့ၢ်ကီး ပလိၣ်ဘၣ်တၢ်မၤစၢၤ, တကးဒံးဘၣ် ပသရၣ်သရၣ်မုၣ်အိၣ်စ့ၢ်ကီးဒီးမိၢ်ပၢ်ခံခီယၢ်ဘး, ဘၣ်ယၤကဆိၣ်ဂ့ၤဘၣ်ဒံးအီၤဃုာ်ဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်ပဖံအဲကလးမိၢ်နီၢ်ကစၢ်ဒၣ်ဝဲ, ဘၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ ဘၣ်ယၤကဆိၣ်ဂ့ၤဒံးအီၤစ့ၢ်ကီး ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်တက့ၢ်. ပကွၢ်ကဒါက့ၤသူၣ်ဘီၣ်သးစၢ်သ့ၣ်တဖၣ် တနီၤလၢတၢ်လီၢ်ဖဲအံၤ, ဒီးဒ်န့ၣ်အသိးတနီၤလၢတၢ်ဖံးဒိၣ်မၤဒိၣ်အဂီၢ်မ့ၢ်ဂ့ၤ, တနီၤလၢတၢ်ဖံးတၢ်မၤအဂီၢ်မ့ၢ်ဂ့ၤ, ဘၣ်ဟးထီၣ်လၢတၢ်လီၢ်အဂၤ ဒီးလၢထံဂုၤကီၢ်ဂၤအိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် ကိးဒ်နီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤအဂီၢ် ပလိၣ်ဘၣ်နတၢ်မၤစၢၤ. အဝဲသ့ၣ်တဖၣ်ဒ်မ့ၢ်ပှၤသ့ၣ်တဖၣ်လၢဃံလၤလၢနီၢ်ခိနီၢ်သး, ဒီးနကွၢ်အီၤဂ့ၤအသိး မုၣ်ကီၤလံၢ်စ့ၢ်ကီးတမံခ့ဘၣ်, မုၣ်ကီၤလံၢ်စ့ၢ်ကီး ဃူဝ့ၤဝီၤအီၤဒ်သိးကယူၢ်လီၤကွံာ်အဝဲသ့ၣ်တဖၣ်, ဒီးကမၤကတၢၢ်ကွံာ်အဝဲသ့ၣ်တဖၣ် သးစၢ်အတၢ်အိၣ်မူလၢအဃံလၤအံၤစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, အဒိၣ်ကတၢၢ်ကမ့ၢ်ပှၤသ့ၣ်တဖၣ်လၢဒိးပၢအသးလၢနစုပူၤ, မ့ၢ်အိၣ်ယံာ်ဒီးဟံၣ်ဖိဃီဖိ ဒူၣ်ဖိထၢဖိမိၢ်ပၢ်သ့ၣ်တဖၣ်နာ်က့, မ်ကမ့ၢ်ပှၤလၢအဘူးဒီးယွၤလၢတၢ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ သးကံၢ်ပူၤစ့ၢ်ကီး ပအိၣ်စ့ၢ်ကီးဒီးပပုၢ်သ့ၣ်တဖၣ် လၢမၤလၤကပီၤတ့ၢ်လံနၤလၢတဘျီဘၣ်တဘျီဒ်တၢ်လၢ်လၢအိၣ်ဒီးအီၤအသိး, နကဆိၣ်ဂ့ၤဘၣ်ဒံးအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနီၤမ့ၢ်ပှၤမၤလိတၢ်, တနီၤမ့ၢ်ပှၤဖံးတၢ်မၤတၢ်, အိၣ်ဒီးအီၤလဲၤတၢ်ဒီးအီၤန့ၣ်တက့ၢ်. အဒိၣ်ကတၢၢ် 21 သီ 3 နွံတနွံ ပအိၣ်စ့ၢ်ကီးဒီးအဝဲသ့ၣ်တဖၣ် တၢ်မၤလၤကပီၤနၤလၢခါဆၢထၢၣ်တၢ်ရဲၣ်တၢ်ကျဲၤစ့ၢ်ကီး, နကဆိၣ်ဂ့ၤ ဒီးဒ်န့ၣ်အသိး နကမၤစၢၤဘၣ်စ့ၢ်ကီးဒ်ပခိၣ်ပနၢ်လၢဟံးစုနဲၣ်ကျဲအဝဲသ့ၣ်တဖၣ်, တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်လၢကသးဝံၣ်စံးထီၣ်ပတြၢၤနၤသ့ၣ်တဖၣ်စ့ၢ်ကီး, ဟ့ၣ်အီၤကလုၢ်လၢအထီၣ်ဘး, ဒီးတၢ်သးဝံၣ်အယုၢ်အဖျၢၣ်လၢကသးဝံၣ်သ့ၣ်တဖၣ်အံၤ ကမ့ၢ်တၢ်လၢအကတိၤက့ၤတၢ်ဒီးပဝဲယွၤပှၤဂီၢ်မုၢ် လၢကဆှၢပှၤဆူနဂီၢ်ထံးမဲာ်ညါကသ့န့ၣ် မၤစၢၤဘၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢကဒ့တၢ်အူတၢ်သ့ၣ်တဖၣ် ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပခးတၢ်ဝဲၤကျိၤစ့ၢ်ကီး ပအိၣ်ဒီးပသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးတီခိၣ်ရိၣ်မဲ တကးဒံးဘၣ် 14 သီကကၢၢ်စ့ၢ်ကီး အိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်ခီဖျိတၢ်သူၣ်ဝံၣ်သးဆၢ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးပဖိသ့ၣ်တဖၣ်တၢ်မၤသကိးတၢ်, အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, သရၣ်သရၣ်မုၣ်သ့ၣ်တဖၣ်လၢတၢ်တီခိၣ်ရိၣ်မဲအပူၤစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘါ ပလိၣ်ဘၣ်ကစၢ်သးဘိယွၤတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပိာ်မုၣ်ဝဲၤကျိၤပှၤလၢတီခိၣ်ရိၣ်မဲ ဒ်မ့ၢ်ပညါသရၣ်မုၣ်ဟဲဆၢ, ပသရၣ်မုၣ်ထံဆၢ, ပသရၣ်မုၣ်မူလ့, ပသရၣ်မုၣ်အဲၣ်ဒူၣ်သ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤ, ပၢ်ယွၤကမၤစၢၤဘၣ်ဒံးအီၤ, ကအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး, ပၢ်ယွၤကဟ့ၣ်ကူၣ်နဲၣ်ကျဲဘၣ်ဒံးအီၤလၢအဝဲသ့ၣ်တဖၣ်တၢ်ဖံးတၢ်မၤအပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး လူၤသီဖီဒ့ တၢ်ဖီအီၣ်တ့အီၣ်လီၤ ပအိၣ်စ့ၢ်ကီးဒီးဖံထူ ဒီးဖိလံၤသ့ၣ်တဖၣ်လီၤ. အဝဲသ့ၣ်တဖၣ်ဒုးဒီးတဖျါလၢတၢ်မဲာ်ညါဘၣ်. သနာ်က့လၢလီၢ်ခံဒုးဘၣ်ဂဲၤကိးဝဲသပှၢ်လီၤ. အဃိသတးဒီးဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါ တကးဒံးဘၣ် ဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ကသးခုသးမုာ်ဘၣ်ဒံးဝဲလၢတၢ်မူပူၤကသ့မၤစၢၤဘၣ်န့ၣ်တက့ၢ်. တံထူၣ်ဖိနီၢ်ကစၢ်ဒၣ်ဝဲတဘျီဘၣ်တဘျီ လၢ တၢ်သူၣ်ထီၣ်ဘှီထီၣ်တကပၤစ့ၢ်ကီး ဒ်နဆိၣ်ဂ့ၤနသူတ့ၢ်လံအီၤအသိး ခါဆူညါစ့ၢ်ကီး ကဒိးသူလီၤဘၣ်ဒံးသးဒိၣ်ကတၢၢ် ကအိၣ်ဆူၣ်အိၣ်ချ့ပှဲၤပှဲၤဘါလၢတၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်တက့ၢ်. လၢကၠိကရၢၢ်ပူၤ ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ်သ့ၣ်တဖၣ် လၢခဲအံၤဟဲဒီးအိၣ်ကဒုတ့ၢ်ဒံးတနီၤသ့ၣ်တဖၣ်စ့ၢ်ကီး ပၢ်ယွၤကဆိၣ်ဂ့ၤအီၤ ပၢ်ယွၤကလဲၤတၢ်ဒီးအီၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပတၢ်ဃ့သကွံာ်ကညးတၢ်လၢနၤ ပသ့ၣ်နီၣ်ဆၢဂ့ၤဘၣ်စ့ၢ်ကီးဒံး မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် လၢဘူၣ်သကိးဘါသကိးယွၤဒီးပှၤ လၢလီၢ်ဘူးလီၢ်ယံၤကိးဒ်နီၢ်ဂၤဒဲးန့ၣ်လီၤ. တနီၤဒုးဒီးခဲအံၤအကတီၢ်ကမ့ၢ်လၢတၢ်မံတၢ်ဂဲၤကတီၢ်လံ. သနာ်က့ဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးလၢဆူလီၢ်ခိၣ် အိၣ်လၢလီၢ်ဘူးလီၢ်ယံၤကိးဒ်နီၢ်ဂၤဒဲး, ကအိၣ်ဒီးအတၢ်မိၣ်န့ၢ်သးလီၤ. ဒီးဒ်န့ၣ်အသိး ကအိၣ်ဒီးအတၢ်စံးဘျုးက့ၤနၤသ့ၣ်တဖၣ်လီၤ. ဝံသးစူၤဆိၣ်ဂ့ၤမၤလၢပှဲၤ, ဒီးတူၢ်လိာ်ဘၣ်စ့ၢ်ကီးဒံးအဝဲသ့ၣ်တဖၣ်အတၢ်စံးဘျုးနၤန့ၣ်တက့ၢ်. ဒ်န့ၣ်အသိးလီၤ လၢပ ခိၣ်ပနၢ်လုၢ်ဒိၣ်ပှ့ၤဒိၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီးမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ဃုာ်ဒီးယွၤအပှၤဂီၢ်မုၢ်လၢတၢ်လီၢ်အါပူၤအါတီၤ လၢအဲၣ်ဒိးဆီၣ်ထွဲတ့ၢ်လံပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ လၢတၢ်လိာ်ကိးကပၤဒဲးသ့ၣ်တဖၣ်စ့ၢ်ကီး ပစံးဘျုးဆၢဂ့ၤဘၣ်က့ၤအဝဲသ့ၣ်တဖၣ် လၢတၢ်မၤသကိးတၢ်အပူၤဒုဒီးတၢ်လၢာ်ဘူၣ်လၢာ်စ့ၤဒုကအိၣ်အါမး, သနာ်က့ဒီးတၢ်ဆိၣ်ဂ့ၤလၢ ဟဲလၢခီဖျိသးလၢကစၢ်သးဘိယွၤအအိၣ်န့ၣ် ကဒိးန့ၢ်ဘၣ်က့ၤဝဲအဒိၣ်ကတၢၢ် ကဒိးန့ၢ်ဘၣ်က့ၤတၢ်သူၣ်ခုသးခုတၢ်သူၣ်မံသးမုာ် ခီဖျိလၢမၤဂ့ၤမၤစၢၤဘၣ်တၢ်အဃိကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဝဲလၢပစုလီၢ်ပခိၣ်သ့ၣ်တဖၣ်အံၤ ပကအိၣ်ဒီးပတၢ်မိၣ်န့ၢ်သးလီ တဂၤတမံၤတဂၤတမျိုး, ဒီးဒ်န့ၣ်အသိးတၢ်ထုကဖၣ် အယုၢ်အပျၢၤသ့ၣ်တဖၣ်ဒီး တမ့ၢ်တၢ်လၢတၢ်ပှဲၤဘၣ်. သနာ်က့ဒီးနမ့ၢ်ယွၤ လၢအအိၣ်လၢတၢ်လီၢ်ထီၣ်ထီထံၣ်တၢ် တုၤကွၢ်တၢ်ဖျါခဲလၢာ် တၢ်လၢအလိၣ်သ့ၣ်တဖၣ် ဆိၣ်ဂ့ၤမၤလၢပှဲၤဒံးတၢ်ဘၣ်နသးန့ၣ်တက့ၢ်. ပဃ့သကွံာ်ကညးတၢ်လၢနၤအံၤ တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပှဲၤဘၣ်. ပဃ့ခီဖျိမူဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ပအိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒၢးနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အတီၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤဆူဃၣ်လီၤ. အၤမ့ၣ်. ဆူနပသးကချံထီၣ်မ့ၢ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလိၤလၢပျၢၤ, နမ့ၢ်တ့ၢ်လၢကစၢ်ယွၤဧၢ, တၢ်ဒိးစၢၤဧၢ, ပတၢ်မုၢ်လၢ်, ပလၢပလဲၤပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးအဒိၣ်ဒီးအတၢ်အဲၣ်တၢ်ကွံ, လၢတနံၤညါအံၤအိၣ်ဝဲဒၣ်လၢပှၤခဲလၢာ်အဂီၢ်, လီၤဆီဒၣ်တၢ်ပှၤလၢအဃုအီၤသ့ၣ်တဖၣ်အဂီၢ်, ဒီးတနံၤညါအံၤ ပှၤလၢအမၤလၤကပီၤကစၢ်ယွၤသ့ၣ်တဖၣ်အဂီၢ်, ယွၤတၢ်ဆိၣ်ဂ့ၤအိၣ်ဝဲဒၣ်ပဒိၣ်ဒိၣ်မုၢ်မုၢ်အသိးန့ၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါ ပတံၤသရၣ်ဖျိမူဒီးဒူၣ်ဖိထၢဖိ ဃုာ်ဒီးသးစၢ်တၢ်အိၣ်ဖှိၣ်သရၣ်ဒီးသူၣ်စၢ်သးဘီၣ်သ့ၣ်တဖၣ် ကိးဒ်နီၢ်ဂၤဒဲး, လီၤလီၤဆီဆီ ယွၤအပှၤမုၣ်လၢတနံၤညါအံၤ အိၣ်လၢကစၢ်မဲာ်ညါဒီးဘူၣ်ထီၣ်ဘါထီၣ်ယွၤကိးဒ်နီၢ်ဂၤဒဲးအလိၤ, ယွၤတၢ်ဆိၣ်ဂ့ၤကလီၤဘၣ်လၢဖိခွါကဆီထူဖိလၢချုးနံၣ်အိၣ်ဖျဲၣ်ဆၢက့ၤ ဃုာ်ဒီးဖိမုၣ်မ့ၢ်မြးမိၢ်ထၢ ဃုာ်ဒီးပတံၤမိၢ်လ့စ့အဖိမုၣ်ဖိလၢချုးနံၣ်အိၣ်ဖျဲၣ်ဆၢက့ၤ, ဒီးတနံၤညါအံၤ ကစၢ်ဖိမုၣ်ဖိခွါလၢအိၣ်ဒီး တၢ်တ့တၢ်ဖျီသ့ၣ်တဖၣ်မ့ၢ်ဂ့ၤ, တၢ်စံးဘျုးစံးဖှိၣ်သ့ၣ်တဖၣ်မ့ၢ်ဂ့ၤ, လီၤဆီဒၣ်တၢ်ယွၤအတၢ်မၤဘျါက့ၤကလီၤဘၣ်လၢဖိခွါ Bradley လၢဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ်, ကစၢ်ကမၤဘျါက့ၤဒီးမၤအိၣ်ဆူၣ်အိၣ်ချ့ထီၣ်က့ၤအီၤ, ဃုာ်ဒီးပဒီပုၢ်ဝဲၢ် ပအိၣ်ဒီးဘၣ်ဘျုးတီလၢဘၣ်ကွၢ်ဆၢၣ်မဲာ်ဒီး ညီတၢ်ဆူးတၢ်ဆါသ့ၣ်တဖၣ်အံၤ, ပှၤဘၣ်ဆူးဘၣ်ဆါလၢအိၣ်လၢဟံၣ်လၢတၢ်ဆါဟံၣ်ကိးဂၤဒဲးအလိၤ, ဒီးတနံၤအံၤယွၤပှၤမုၣ်ကိးဒ်နီၢ်ဂၤဒဲးဒီး ဒူၣ်ဖိထၢဖိလၢဘူၣ်သကိးဘါသကိးလၢသရိာ်စိမိၤပူၤ Zoom meeting, Facebook Live Stream ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ပာ်မူပှၤအသီတနံၤ. Happy New Day to you. Happy New Day to you. Happy New Day to you all. Happy New Day to you. Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. May God bless you always. May God bless you forever. May God bless you always. Happy New Day to you all. Merry Christmas to you all. တၢ်ဘျုး.